ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဒဲး တဟါဒုဒီး ပဟဲတိၢ်နီၣ်ကဒါဒီးပသးလံ. တဟါဒုကဟဲတဲနဲၣ်ကဒါက့ၤဒီးတၢ်တဲလီၤပျံၤဖိတဖျၢၣ်နီၤ. တၢ်တဲဖိတဖျၢၣ်ဒုဒီး ကဲဒၣ်တၢ်တဲမုာ်နၢ်မ့ၢ်ယဲနီၤ, တၢ်တဲလီၤပျံၤအီၤဒီးမ့ၢ်ယဲ. အဃိန့ၣ်ဒုဒီး ပကဒိကနၣ်သကိးဝဲသ့နီၤ, လီၤပျံၤဂ့ၤတလီၤပျံၤဂ့ၤဒု, ခါဒီးပကလဲၤလၢတၢ်တဲဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီခါအံၤနီၤ, သၢထံဖးဒိၣ်ဝဲဒၣ်တဂၤနီၤ, သၢထံတဂၤန့ၣ်ဒုဒီး အဝဲဒုကဲဒိၣ်ကဲထီၣ်ဂ့ၤမးနီၤ. ဖဲအဝဲအိၣ်ဖဲဝ့ၢ်တဖျၢၣ်န့ၣ်အပူၤန့ၣ်ဒုဒီး အဝဲမ့ၢ်ပှၤလၢအမံၤဟူသၣ်ဖျါ မ့ၢ်ပှၤလၢအကဲဒိၣ်လၢကတၢၢ်လီၤနီၤ. တကးဒံးဘၣ်န့ၣ်ဒု သၢထံတဂၤန့ၣ်ဒု အဝဲဖဲန့ၣ်လီၤဒုဒီး အိၣ်ဝဲဒၣ်ဒီမိၢ်ဝၤခံဂၤန့ၣ်သုနီၤ. အိၣ်ဝဲဒီမိၢ်ဝၤခံဂၤ တၢ်တဲဒၣ်မ့မ့ၢ်လၢအမါတဂၤန့ၣ်ဒုဒီး အဝဲမ့ၢ်ပှၤလၢ အဒိၣ်ကျိၣ်ဒိၣ်စ့ဒုဒိၣ်န့ၢ်ဒံးအဝၤဒံး. ဒီးဖဲန့ၣ်လီၤဒုဒီး ခီဖျိလၢအဝဲဒိၣ်ကျိၣ်ဒိၣ်စ့အဃိန့ၣ်ဒုဒီး အဝဲဃုအဝၤဒီးဃုဘၣ်လၢပှၤဒိၣ်ကျိၣ်ဒိၣ်စ့အဃိန့ၣ်ဒု ဖဲဝ့ၢ်တဖျၢၣ်န့ၣ်အပူၤန့ၣ်ဒုဒီး အတၢ်န့ၣ်ဒုကဲဒိၣ်ဝဲဒီမိၢ်ဝၤခံဂၤန့ၣ်ဒု မ့ၢ်ပှၤလၢအမံၤဟူသၣ်ဖျါန့ၣ်နီၤ. ဒီးဖဲလီၤဒုဒီး တၢ်တဲဒၣ်မ့မ့ၢ်လၢအမါတခီဒု တၢ်အိၣ်တၢ်ယၢၤဒီးလၢဖံဖုကၠိခါန့ၣ်ဒုဒီး အတၢ်န့ၣ်ဒု အတၢ်အိၣ်တၢ်ယၢၤပာ်ဖးယံာ်လံနီၤ. ခီဖျိလၢအဝဲတၢ်အိၣ်တၢ်ယၢၤဘၣ်လၢညါလံအဃိန့ၣ်ဒုဒီး လီၤလၢအဝဲကၠိတခီဒုဒီး အဝဲဒု အဝဲတၢ်လီၢ်တၢ်ကျဲန့ၣ်ဒု အဝဲဘၣ်ပဲာ်ဝဲတဂၤလီၤ. မ့မ့ၢ်ဒီပုၢ်ဝဲၢ်တခီဒုဒီး အတၢ်န့ၣ်ဒီပုၢ်ဝဲၢ်န့ၣ် ကအိၣ်ဝဲခံဂၤသၢဂၤ, ဒီပုၢ်ဝဲၢ်ဃၣ်ဃၢၤကျါန့ၣ် တအဲၣ်ဒိးဟ့ၣ်ဒုးပဲာ်ဝဲဘၣ်နီၤ. ဒီးအဝဲဒုန့ၢ်ဘၣ်ဝဲတဂၤလီၤနီၤ. ပှၢ်န့ၢ်ဘၣ်တဂၤလီၤဒုဒီး အဝဲကဲဒိၣ်ထီၣ်ဝဲရုၢ်ရုၢ်န့ၣ်, တုၤဒၣ်လဲာ်လၢအဝဲဟံးအဝၤအိၣ်ထီၣ်ဒီးအဖိဒီးခံဂၤလီၤဒုဒီး အဝဲဒု အဝဲမံၤဒိၣ်တပှၢ်လီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲဒိၣ်ကျိၣ်ဒိၣ်စ့အဃိန့ၣ်ဒုဒီး ပှၤအါဒံအါဂၤန့ၣ်ဒုဒီး တၢ်သ့ၣ်ညါတပှၢ်လီၤ. ပှၤဂၤမ့ၢ်ကိးထီၣ်ဝဲဒၣ်မုၢ်ဂၤတဂၤန့ၣ် အမံၤတဘျီဃီန့ၣ်နီၤ. ပှၤအိၣ်ဖဲဝ့ၢ်လၢအဂုၤအဂၤမ့ၢ်ဂ့ၤ ဒူသဝီလၢအဂုၤအဂၤမ့ၢ်ဂ့ၤန့ၣ် ပှၤသ့ၣ်ညါတဘျီဃီလီၤ. ခီဖျိလၢအဝဲ မ့ၢ်ပှၤလၢဒိၣ်ကျိၣ်ဒိၣ်စ့ မ့ၢ်ပှၤလၢတၢ်အိၣ်တၢ်ယၢၤအဃိန့ၣ်ဒုဒီး ပှၤသ့ၣ်ညါအီၤအါမးနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု တၢ်တဲမုၢ်ဂၤတဂၤအံၤဒုဒီး အဝဲဖိဝဲဒၣ်ခံဂၤက့, ဖိခံဂၤန့ၣ်ဒုဒီး အဝဲဒုတဒုအိၣ်ဝဲဖဲ အဒူအသဝီဘၣ်နီၤ, အခူအဝ့ၢ်ဘၣ်. ဒီးဟးဒုအိၣ်ဝဲဒၣ်လၢပှၤခူအဝ့ၢ်ဂုၤဂၤလီၤ. ဆၢဝဲကၠိဒုပတီၢ်ထီတပှၢ်ယံလီၤနီၤ. ဒီးဖဲလီၤဒုဒီး အဒ့ၣ်အဖိလၢန့ၣ်တခီဒုဒီး အတၢ်န့ၣ်ဒု တုၤမ့ၢ်လၢအဝဲဆၢဝဲလၢကၠိန့ၣ် အပတီၢ်ထီထဲလဲၣ်ထဲလဲၣ်န့ၣ် အဖိလၢန့ၣ် ကၠိမ့ၢ်ပ့ၤန့ၣ် အဝဲဟဲက့ၤဝဲဒၣ်လၢအမိၢ်ပၢ်အိၣ်နီၤ. ဟဲက့ၤဝဲဒၣ်လၢအမိၢ်ပၢ်အိၣ်လီၤဒုဒီး ပှၤဟဲက့ၤကွၢ်ဝဲဒၣ် အမိၢ်န့ၣ် ခီဖျိလၢအဝဲတၢ်အိၣ်တၢ်ယၢၤအဃိန့ၣ် ဘၣ်သးနၢၤဝဲဒၣ်အဝၤယ့ၣ်နီၤ. ဘၣ်သးနၢၤဝဲဒၣ်အဝၤအဃိန့ၣ်ဒုဒီး ဖဲလီၤဒုဒီး ပှၤအဖိဒီးအက့ၤထံၣ်ဝဲဒၣ်ဒ်န့ၣ်အဃိလီၤဒုဒီး သူၣ်တမုာ်သးတမုာ်ယဲဘၣ်. တၢ်တဲဝဲဒၣ်အဖိခံဂၤန့ၣ်တခီဒုဒီး အဝဲဒုတသူၣ်လီသးကွံတၢ်ထဲန့ၣ်ဘၣ်နီၤ, တဒ်သိးအမိၢ်ဘၣ်. ဒီးတၢ်တဲလၢအပၢ်တခီဒုဒီး အဝဲဒုတၢ်အိၣ်လၢအဃိန့ၣ်ဒုဒီး အဝဲဒုဟးမၤစၢၤဝဲဒၣ် ပှၤလၢအတၢ်တအိၣ်တယၢၤဘၣ်သ့ၣ်တဖၣ်န့ၣ်တကးဒံးဘၣ်န့ၣ် ပှၤလၢတၢ်တအိၣ်တယၢၤဘၣ်သ့ၣ်တဖၣ်န့ၣ်တခီဒုဒီး မ့ၢ်လိၣ်ဘၣ်ဃ့လိာ်စ့ဃ့ဆိစ့သ့ၣ်မနုၤန့ၣ်ဒီး အဝဲဟ့ၣ်ဒုးဝဲနီၤ. မ့မ့ၢ်အမါတခီတဒ်န့ၣ်ဘၣ်နီၤ. အမါဒုအဟ့ၣ်ဒုးလိၣ်ပှၤကညီစ့တကဲဘၣ်. ဟ့ၣ်ဒုးမၤစၢၤတၢ်တကဲဘၣ်, ဟးမၤဘူၣ်တၢ်တကဲဘၣ်, ဖးပံဒံညါ, တၢ်အိၣ်တၢ်ယၢၤတဂၤဒု တၢ်အိၣ်တၢ်ယၢၤလၢပံဒံတဂၤယါနီၤ. ဒီးဖဲလီၤဒုဒီး တၢ်တဘျီဒုဒီး အဖိမုၣ်ဖိခွါဒုဟဲက့ၤထံၣ်ဝဲဒၣ်လၢ အမိၢ်န့ၣ် အတၢ်အိၣ်တၢ်ယၢၤသနာ်က့န့ၣ် အဝဲဟးမၤဘူၣ်ဟးဟ့ၣ်ဒုးကလီဝဲ တၢ်တတိၤဘၣ်တကးဒံးဘၣ်န့ၣ် အဝဲဘၣ်သးနၢၤအီၣ်ဘၣ်အပၢ်လီၤဒုဒီး ပှၢ်ဖဲလီၤဒုဒီး အဖိခံဂၤန့ၣ်ဒုကွၢ်ဒု အဝဲန့ၣ်ဒုဒီး တဘၣ်သူၣ်ဘၣ်သးဝဲတဒိၣ်ဘၣ်. သနာ်က့တတဲဃုာ်ဝဲဘၣ်နီၤ, ဆိကမိၣ်ထီၣ်ဝဲဒၣ်လၢအသးဃ့လီၤနီၤ. အံၤဒု ယမိၢ်တဂၤဒု မ့ၢ်သံဒီးအတၢ်လီၢ်တၢ်ကျဲသ့ၣ်တဖၣ်ဒု မ့ၢ်ကဟ့ၣ်ဒုးမတဂၤလဲၣ်. ဝဲဒုပတသူၣ်လီသးကွံတၢ်ထဲထဲန့ၣ်ဘၣ်နီၤ. ပှၢ်ဖဲလီၤဒုဒီး အဝဲအိၣ်တဂီၤလီၤဒု အဝဲလဲၤဃီၤဝဲဒၣ်လၢအပၢ်အိၣ်န့ၣ်, လဲၤဃီၤဝဲဒၣ်အပၢ်အိၣ်လီၤဒု အဝဲတဲဒၣ်အပၢ်န့ၣ်နီၤ, တဲဒၣ်ပၢ်ဧၢ တဲဝဲ, ဒီးနအိၣ်လီၤအမိၢ်မ့ၢ်တမုာ်ဘၣ်တခီဒုဒီးတဲ, ဒီးလဲၤအိၣ်လီၤပှၤမး တဲဝဲ. ဘၣ်မနုၤအဃိလဲၣ် ဝဲဒၣ်ဟီဒုဒီး ပလဲၤထီၣ်ကၠိသနာ်က့ဒုဒီး ပငါအိၣ်ဟံၣ်သ့လီၤမးနီၤ, ငါအိၣ်ဟံၣ်န့ၣ်လီၤ. အဃိန့ၣ်ဒုဒီး နအိၣ်မ့ၢ်တမုာ်တခီဒုဒီး နလဲၤအိၣ်လီၤပှၤသ့လီၤမးနီၤ. သနာ်က့အီၤဒီး အပၢ်တခီဒီး အတၢ်တဲဝဲန့ၣ် အတၢ်တဲ ဖိမုၣ်ဖိခွါသ့ၣ်ဒီး ပလဲၤအိၣ်လီၤသုသ့ဝဲလဲၣ်. ဘၣ်မနုၤအဃိလဲၣ် ပတၢ်ဖံးတၢ်မၤလၢဟံၣ်ပူၤဃီပူၤအီၤဒီးအိၣ်ယံၤနီၤ, လၢတၢ်လီၢ်တၢ်ကျဲအီၤဒီး ပဘၣ် မၤကစဲမၤကစီမၤကတဲာ်ကတီၤထီၣ်က့ၤအီၤဒီးအိၣ်ယဲအဃိန့ၣ်ဒုဒီး လဲၤအိၣ်လီၤသုတသ့ဘၣ်နီၤ. ဒီးဖဲလီၤဒုဒီး အဝဲကွၢ်ဝဲဒၣ်အပၢ်န့ၣ်ဒု သးကညီၤဝဲဒိၣ်မးလီၤ. ခီဖျိလၢအမိၢ်တဂၤဒုဒီး အဝဲနၢၤအဝဲအပၢ်တၢ်တၢ်ခဲလၢာ်န့ၣ်ဒုဒီး အဝဲမၢဝဲဒၣ်အပၢ်န့ၣ် ပှၤပၢ်တဂၤန့ၣ်သုနီၤ. အဝဲမၢဝဲဒၣ်ကိးမံၤဒဲးလီၤ. မၢဝဲဒ်သိးအပျဲၢ်လီၤ. အဝဲအီၤဒု အတၢ်အိၣ်တၢ်ယၢၤဒိၣ်န့ၢ်ဒံးအဝၤအဃိန့ၣ်ဒုဒီး အဝၤန့ၣ်ပာ်ကဲဝဲဒၣ်လၢအပျဲၢ်ယံၣ်လီၤမး ဘၣ်ဒီးတၢ်တဲအပိၢ်န့ၣ်ဒု ဒီးဖဲလီၤဒုဒီး အဖိအီၤဒုဒီး ဟဲက့ၤကွၢ်ဝဲဒၣ်အတၢ်အံၤဒုဒီး တကဲထီၣ်ဒိၣ်ဒိၣ်ဘၣ်. အဃိန့ၣ်ဒုဒီး အဖိခံဂၤန့ၣ်ဒုဒီး က့ၤအိၣ်ဂ့ၤဒီးဝဲဒၣ်လၢ အလီၢ်အကျဲလၢခူဝ့ၢ်လၢအမိၢ်လဲၤဆှၢပာ်ဝဲအီၤ ကၠိဝ့ၢ်တဖျၢၣ်န့ၣ်သုနီၤ. ဒီးဖဲလီၤဒုဒီး အဝဲသ့ၣ်က့ၤအိၣ်ဝဲန့ၣ် က့ၤအိၣ်ယံာ်ယံာ်လီၤဒီး အတၢ်န့ၣ်မုၢ်ကနီၤဖိသၣ်ခွါညီယံၣ်လီၤနီၤ. တုၤမ့ၢ်လၢမုၢ်ကနီၤဖိသၣ်ခွါဖးဒိၣ်လီၤဒီး အမိၢ်အပၢ်ခံဂၤန့ၣ်ဒုသးပှၢ်လံနၤဧၢ. ဒီးအမိၢ်အပၢ်ခံဂၤန့ၣ်သးပှၢ်တဘျီဒု ဖဲလီၤဒုဒီး မ့မ့ၢ်လၢ အကၠီဒိၣ်တဂၤန့ၣ်တခီဒုဒီး အဝဲတဲဝဲဒၣ်အပုၢ်မုၣ်န့ၣ် တဲဒၣ်ဒ့မုၣ်ဧၢတဲ, ပက့ၤထီၣ်ဟးလၢမိၢ်ပၢ်အိၣ်ဘၣ်ယၤတဲဝဲ, ဘၣ်မနုၤအဃိလဲၣ်န့ၣ် ပက့ၤထီၣ်တုၤဘၣ်ဒုအိၣ်ဝဲဒၣ်ဖးယံာ်လံ, မ့ၢ်ပမိၢ်ပၢ်အိၣ်ဆူၣ်အအိၣ်ချ့ဧါ ပတသ့ၣ်ညါဘၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်အဒ့မုၣ်တခီဒီး အဝဲတဲဝဲဒၣ် အကၠီန့ၣ် တဲဒၣ်ကၠီဧၢတဲ, နမ့ၢ်က့ၤဒီးက့ၤသုတဲဝဲ, သးဝဲဒၣ်သးက့ၤဘၣ်မုာ်လဲၣ်တဲ, ဘၣ်မနုၤအဃိလဲၣ် သးမ့ၢ်က့ၤဒီးသးထံၣ်လၢမိၢ်တဂၤန့ၣ် အတၢ်နၢၤအီၣ်ညီဝဲဒၣ်ပၢ်ထီဘိအဃိန့ၣ်ဒီး သးက့ၤအိၣ်တမုာ်ယဘၣ်နီၤ. ဒီးဖဲလီၤဒုဒီး တၢ်တဲဒၣ်လၢအမိၢ်တဂၤန့ၣ်ဒု တၢ်အဝဲဒုနၢၤအီၣ်ပၢ်နၢၤအီၣ်ပၢ်န့ၣ်ဒု ကူၣ်မၤသံနီၢ်ဆိဝဲဒၣ်အဝၤဒုသုနီၤ, ကူၣ်မၤသံဝဲန့ၣ် ဘၣ်မနုၤအဃိလဲၣ်န့ၣ် ဆိကမိၣ်ဝဲဒၣ်အဝၤမ့ၢ်သံဒု တၢ်ထူးတၢ်တီၤလၢဒု အဝဲဒု ကပဲာ်ဝဲခဲလၢာ်လီၤ, ကပဲာ်ဝဲတဂၤဃီလီၤ. တုၤဒၣ်လဲာ်န့ၣ် အဒံၣ်အဖိမးတၢ်တဲအပိၢ်န့ၣ် အဝဲဟ့ၣ်ဒုလီၤဝဲ အဒံၣ်အဖိမးတကဲလီၤဘၣ်နီၤ, အဝဲလီၤပာ်တပှၢ်ကတၢၢ်န့ၣ်. ဒီးဖဲလီၤဒုဒီး အဝဲဒု တုၤမ့ၢ်လၢအဖိခွါဒုဟဲက့ၤထီၣ်ဟးနီၤ, အဖိခွါဟဲက့ၤထီၣ်ဟးလီၤဒုဒီး ဟဲက့ၤထီၣ်ထံၣ်ဝဲဒၣ်လၢအပၢ်ဒုဘၣ်မၤတၢ်မးန့ၣ်နီၤ, လၢတၢ်မၤလီၢ်န့ၣ် တကးဒံးဘၣ်န့ၣ် ဟံၣ်ဖိဃီဖိန့ၣ်ဒုဒီး လၢလီၤဘၣ်လီၤဒိးန့ၣ်ဒု အမါမၢအီၤတပှၢ်ယံလီၤနီၤ. ပှၢ်ဖဲလီၤဒုဒီး အဖိခွါတၢ်ဖိသၣ်ခွါဖးဒိၣ်ကံဒိၣ်တုာ်ခိၣ်ပှဲၤလံအဃိန့ၣ်ဒုဒီး ပှၢ်ကွၢ်ဝဲဒၣ်ဒီး ယမိၢ်တဂၤဒု ဘၣ်မနုၤဘၣ်လီၤပာ်မးလၢအတၢ်ထူးတၢ်တီၤထဲထဲန့ၣ်လဲၣ်နီၤ. ဒီးမ့ၢ်သံဒုက့ၤဝံၤတန့ၢ်ဘၣ် ဆိကမိၣ်ထီၣ်ဝဲဒၣ်လၢသးပူၤဃဲလီၤ တတဲအါတဲကၢယံဘၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီးအဖိခွါဒုဟဲက့ၤထီၣ်အိၣ်တယံာ်ဘၣ်လီၤဒုဒီး ဖိခွါန့ၣ်က့ၤလီၤအိၣ်ဂ့ၤဝဲဒၣ်လၢအလီၢ်န့ၣ်နီၤ. ဒီးဒီမိၢ်ဝၤခံဂၤန့ၣ် အိၣ်က့ၤဒီးဝဲဒၣ်န့ၣ်, အိၣ်က့ၤဒီးလီၤဒုဒီး ဖဲလီၤဒု တၢ်သးအီၤဒီးပှၢ်လံနီၤ, သးပှၢ်လီၤဒုဒီး ဖဲလီၤဒု အဝၤန့ၣ်တဲအီၤယံလီၤနီၤ, အဝၤတဲအီၤဒီးမုၢ်ဘှၢ်ဧၢ, ဒီးပသးပှၢ်လံနီၤ, ဒီးတကးဒံးဘၣ်န့ၣ် သးဝဲဒၣ်ဒီးသးဖံးသးမၤတၢ်ကဲဒိၣ်ဒိၣ်အီၤယံဘၣ်. အဃိန့ၣ်ဒုဒီး မ့ၢ်သ့ဒုဟးဃုငါဝဲမး ပှၤကညီလၢအဂုၤအဂၤမး လၢကဟဲမၤစၢၤဒၣ်လၢဟံၣ်ပူၤဃီပူၤတကးဘၣ် လၢကျိာ်ပူၤလီၢ်ပူၤ လၢဟီၣ်ခိၣ်ကပ့ၤပူၤန့ၣ်ဒီး ပှၤကဟဲမၤပျီထီၣ်ဟဲဖဲးပျီထီၣ်န့ၣ်သုနီၤ, ဒီးနဟးဃုငါဝဲန့ၣ် ပှၤကညီထံမးနီၤ. ပှၢ်ဖဲလီၤဒုဒီး အဝဲတဲဒၣ်အဝၤန့ၣ် တဲဒၣ်အါတဲဝဲဒၣ်, နအိၣ်ဒံးဒီးတဲဝဲ လိၣ်ဟးငါပှၤကညီဘၣ်တဲဝဲ, ဘၣ်မနုၤအဃိလဲၣ် နမ့ၢ်တအိၣ်လီၤဘၣ်မးဒီး သးကဟးငါပှၤကညီသုနီၤ. ပှၢ်တဘျီန့ၣ်ဒီးအမါန့ၣ် အဝဲဒုးကူၣ်အဝၤလိၤလိၤလီၤ, ကမၢသ့အဝၤလိၤလိၤလီၤ တၢ်တဲဒၣ်ပိၢ်န့ၣ်ဒုး ဖဲလီၤဒုးဒီး အဝၤဟီဒုးတတဲအါတဲကၢ်ယံဘၣ်, ဘၣ်မနုၤအဃိလဲၣ် ခီဖျိလၢအဝဲအဲၣ်မါယံနီၤ, ဒီးအမါဟီဒုးဒိၣ်ကျိၣ်ဒိၣ်စ့အါန့ၣ်အဃိန့ၣ်ဒုးဒီး အဝဲဒုးတတဲအါတဲကၢ်ဝဲဒၣ်အမါယံဘၣ်နီၤ. ဒီးဖဲလီၤဒုးဒီး ဒ်အမါတဲအီၤအသိးန့ၣ်ဒုး အဝဲမၤဝဲလီၤ. ဒီးမၤဝဲဒၣ်ယံာ်ထီၣ်ယံာ်လီၤဒုး ပှၢ်အမါညါက့ၤဒုး ဘၣ်တၢ်တဲအပိၢ်န့ၣ် တနံၤတနံၤန့ၣ်ဒုး ကဟးဃုတရၣ်လၢ အဝဲကျၢၤဝဲဒၣ်တၢ်အူတၢ်ပီဒ်သိး ပှၤဘုၣ်ဂၤတဲမုာ်တဲပြဲၢ်န့ၣ်သုနီၤ. ဘၣ်မနုၤအဃိလဲၣ် အဝဲတၢ်ထူးတၢ်တီၤအါတလၢလီၤဒုး ဘၣ်ဒီး ပၢၤဃာ်ဝဲတဂၤတန့ၢ်ဘၣ်, အဲၣ်ဒိးမၢဝဲဒၣ်လၢတဲမုာ်တဲပြဲၢ်သ့ၣ်န့ၣ် ဟဲပၢၤယုာ်အီၤအသုနီၤ. ဒီးဖဲလီၤဒုးဒီး အဝဲဟးဃုဝဲတရၣ်ယံာ်ထီၣ်ယံာ်ထီၣ်တဘျီဒုး ဖဲလီၤဒုး အဝဲဟးထံၣ်န့ၢ်ဝဲဒၣ်တရၣ်တဂၤယံနီၤ အမါန့ၣ် ဟးထံၣ်န့ၢ်ဝဲဒၣ်တရၣ်တဂၤန့ၣ်ဘျီဒုး တရၣ်တဂၤန့ၣ်ဟီဒုးဒီး တၢ်တဲဝဲအီၤန့ၣ်နီၤ, တၢ်တဲအီၤဒီး အံၤဒုး သၢထံမုၣ်ပှၢ်ဧၢ, ဒီးနလိၣ်ဘၣ်တၢ်မၤစၢၤမနုၤလဲၣ်နီၤ. တဘျီဒုးဒီး အဝဲတဲဝဲဒၣ်န့ၣ် တဲဝဲဒၣ်သရၣ်ဧၢ တဲဝဲ, သးခဲခါဒုးဒီး တၢ်ထူးတၢ်တီၤသ့ၣ်တဖၣ်ဒုးအါမးလီၤတဲ, တကးဒံးဘၣ်န့ၣ် တၢ်မျၢ်ပလဲသ့ၣ်တဖၣ်န့ၣ် လၢသးမိၢ်သးပၢ်သးဖံသးဖုကိၤန့ၣ်အီၤဒုး အတၢ်တဲလၢအတၢ်ခူၣ်လီၤပာ်ဝဲဖဲဟံၣ်ဖးဒိၣ်တဖျၢၣ်အကပၤန့ၣ်, အဃိန့ၣ်ဒုးဒီး ဘၣ်သ့ၣ်သ့ၣ်ဒီး အကအိၣ်ဖဲဖဲလီၤတဲ, အဃိန့ၣ်ဒုး အမ့ၢ်သ့ဒုးဒီး နတၢ်အူတၢ်ပီဒုး နဘုၣ်ဃာ် တၢ်ဖးဒိၣ်တဲမုာ်တဲပြဲၢ်လၢအခိးတၢ်သ့တဒုန့ၣ်ဒုးဒီး မ့ၢ်ဟဲခိးဂၤန့ၢ်သးတထံၣ်မးနီၤ. ပှၢ်ဖဲလီၤဒုးဒီး မ့မ့ၢ်သရၣ်တဂၤန့ၣ် ခီဒုးကနၣ်ဝဲ ဘၣ်မနုၤအဃိလဲၣ်န့ၣ် ဆိကမိၣ်တၢ်မုၢ်ဘှၢ်တဂၤဒုး သ့ၣ်ခိၣ်မုၢ်ဘှၢ် သထံမုၢ်ဘှၢ်တဂၤဒုး အဝဲဒုးလိၣ်ဘၣ်ဝဲဒၣ်တၢ်မၤစၢၤန့ၣ်သုနီၤ. တဘျီဒုးဒီး ဖဲလီၤဒုး အဝဲတဲဝဲဒၣ်သ့ၣ်ခိၣ်မုၢ်ဘှၢ်န့ၣ် တဲဒၣ်အၢ တဲဝဲဒၣ် ဂ့ၤလံ မ့ၢ်ယဲန့ၣ်ဟီဒုးတဲ သးကလဲၤမၤန့ၢ်နၤယါနီၤ. ဒ်သိးအဝဲ သးတဲမုာ်တဲပြဲၢ်တၢ်လၢ အဝ့ၢ်အကလၤန့ၣ်သုနီၤ ကလဲၤခိးဂၤန့ၢ်ဝဲဒၣ်နတၢ်မျၢ်ပလဲသ့ၣ်တဖၣ်န့ၣ် ဒ်သိးပှၤဟဲဟုၣ်တန့ၢ်ဘၣ်အသိးန့ၣ်ဒုးဒီး သးကလဲၤမၤစၢၤနၤနီၤ. တဘျီဒုးဒီး ဖဲလီၤဒုးဒီး သ့ၣ်ခိၣ်မုၢ်ဘှၢ် သထံမုၢ်ဘှၢ်ဖးဒိၣ်တဂၤန့ၣ်ဒုး အဝဲသးခုသူၣ်ခုသးခုဝဲန့ၣ်နီၤ. သူၣ်ခုသးခုတဘျီဒုး ဖဲလီၤဒုးဒီး အဝဲမၤတဂီၤလီၤဒုးဒီး အဝဲလဲၤကိးဝဲဒၣ် သရၣ်တဂၤန့ၣ်က့လီၤ. လဲၤကိးဝဲဒၣ်သရၣ်တဂၤန့ၣ်လီၤဒုးဒီး သရၣ်တဂၤန့ၣ်ဟီဒုးဒီး ဒ်အဝဲအၢၣ်လီၤဝဲဒၣ်သထံမုၢ်ဘှၢ်တဂၤန့ၣ်အသိးလီၤဒုးဒီး အဝဲဟဲဝဲန့ၣ် ဟဲဝဲလီၤဒုးဒီး တၢ်တဲဒၣ်န့ၣ်ဒုး အဝဲလဲၤဝဲဖဲ အမိၢ်အပၢ်နဲၣ်လီၤပာ်အီၤ တၢ်လီၢ်တၢ်ကျဲလၢအဝဲပာ်လီၤဝဲဒၣ် တၢ်မျၢ်ပလဲအပူၤန့ၣ်သုနီၤ. တၢ်မျၢ်ပလဲသ့ၣ်တဖၣ်န့ၣ်အီၤဒုး ပှၤပာ်ဖဲဟံၣ်ဖးဒိၣ်တဖျၢၣ်န့ၣ် ခီၣ်ထံးလီၤတၢ်တဲအပိၢ်န့ၣ်ဒုး ဒီးဖဲလီၤဒုးဒီး အဝဲဒုးလဲၤနဲၣ်ပၠးလီၤဝဲသရၣ်တဂၤန့ၣ်ဝံၤတဘျီဒီး ဖဲလီၤသရၣ်တဂၤန့ၣ် အဝဲဒုး ကဝီၤလီၤဝဲစ့ၢ်ကီးလံနီၤ. ကဝီၤလီၤစ့ၢ်ကီးလီၤဒုး ဖဲလီၤဒုး စးထီၣ်အူတရံးဝဲလံနီၤ. ပှၤအူတရံးအူတရံးလီၤဒုး အဝဲဒုး ဖဲလီၤဒုးဒီး အတၢ်န့ၣ်ဒုး ပာ်လီၤဝဲဒၣ်န့ၣ် ပာ်လီၤဝဲဒၣ်တဲမုာ်တဲပြဲၢ်အသုနီၤ. လီၤဒီးဖဲလီၤဒုးဒီး အဝဲမၤန့ၢ်ဝဲဒၣ် သထံမုၢ်ဘှၢ်တဂၤန့ၣ်ဝံၤတဘျီဒုး ဖဲလီၤဒုးဒီး အဝဲတဲဝဲဒၣ်သထံမုၢ်ဘှၢ်န့ၣ် တဲဒၣ်သထံမုၢ်ဘှၢ်ဧၢ တဲဝဲ အံၤဒုးတဘျီညါဒုးတဲ သးမၤနၤဝံၤလံတဲ ပှၤဟဲဟုၣ်နတၢ်ထူးတၢ်တီၤသ့ၣ်တဖၣ်လီၤဒီး တန့ၢ်လၢၤဘၣ်တဲ တကးဒံးဘၣ်န့ၣ် နဟံၣ်ခီၣ်ထံးဒၣ်လဲာ်န့ၣ် ပှၤမ့ၢ်ဟဲလၢ ပှၤမ့ၢ်တသ့ၣ်ညါနကစၢ်ဘၣ်န့ၣ်ဒုး သးပာ်လီၤဝဲဒၣ် တၢ်မူဃၣ်တဲမုာ်တဲပြဲၢ်တၢ်ဒုးဒီး အတၢ်ကလူၤအီၣ်ပှၤကညီနီၤ. သနာ်က့န့ၣ်ဒုးဒီး သးကမၣ်လီၤထွဲနၤတမံၤ တဲဝဲ. တဘျီသထံမုၢ်ဘှၢ်တခီဒီး အဝဲတဲဝဲန့ၣ် အၢ တဲဝဲဒၣ် ဒီးသရၣ်ဧၢ နကမၣ်လီၤထွဲယၤမနုၤလဲၣ် တဲဝဲ. မၣ်လီၤထွဲသု တဲဝဲ ဒီးသးကမၤပိာ်ထွဲဒၣ်ဝဲနီၤ. ဒီးဖဲလီၤဒုးဒီး အသရၣ်တဂၤန့ၣ်ဒုး တၢ်နဘုၣ်အတဲမုာ်တဲပြဲၢ်မ့ၢ် နဘၣ်ဟ့ၣ်ဒုးအီၣ်တၢ်သူတၢ်သွဲမးမးလီၤနီၤ. ဒီးဖဲလီၤဒုး သရၣ်တဂၤန့ၣ် စးထီၣ်မၢလီၤယလီၤနီၤ. သရၣ်တဂၤန့ၣ်တဲဝဲအီၤန့ၣ်နီၤ. သရၣ်တဂၤတဲအီၤ သထံမုၢ်ဘှၢ်ဧၢ သးဟဲပာ်ဟီနၤ တဲမုာ်တဲပြဲၢ်တၢ်ဝံတၢ်နါသ့ၣ်တဖၣ်ဒုးဒီး နကဘၣ်ဘုၣ်အီၣ်အဆၣ်နီၤ. နမ့ၢ်တဘုၣ်အီၣ်အဆၣ်ဘၣ်ဒုး အဝဲန့ၣ်ဒုး အဝဲကမၤအၢမၤသီနၤသ့လီၤ. အဃိန့ၣ်ဒုးဒီး သးဝဲဒၣ်သးကတဲနၤခဲခါအံၤလီၤတဲ ဒီးနကဘၣ်မၤလၢပှဲၤထီၣ်နီၤ. ဒီးတကးဒံးဘၣ်န့ၣ်ဒုး နကဘၣ်ဟ့ၣ်ဒုးအီၣ်တၢ်သွံၣ်တၢ်သွဲန့ၣ်ထီဘိလီၤ. နမ့ၢ်တဟ့ၣ်ဒုးအီၣ်ဘၣ်ဒုး အဝဲဒုး ကမၤအၢမၤသီနၤဒိၣ်ဒိၣ်မုၢ်မုၢ်လီၤနီၤ. ဒီးဖဲလီၤဒုးဒီး ပှၤ သထံမုၢ်ဘှၢ်သနာ်က့ကနၣ်တၢ်ယၢ်ဟီယၢ်ဟီဝံၤလီၤဒုး ပှၤဘၣ်မနုၤအဃိလဲၣ် တၢ်အဝဲလီၤပာ်လၢတၢ်ထူးတၢ်တီၤဒီး ဒီးဖဲလီၤဒုးဒီး အဝဲသံကွၢ်သရၣ်တဂၤန့ၣ် တဲဟးမ့ၢ်ယဲသရၣ်ဧၢ တဲဝဲ သးမ့ၢ်ဟ့ၣ်ဒုးအီၤလၢတၢ်သွံၣ်တၢ်သွဲအီၤဒုး တကးဒံးဘၣ်န့ၣ် တၢ်လၢတၢ်ထူးတၢ်တီၤလၢအဝဲသးပာ်လီၤဃာ်သ့ၣ်တဖၣ် သးမိၢ်သးပၢ်သးဖံးသးဖုပာ်လီၤဃာ် တၢ်ထူးတၢ်တီၤသ့ၣ်တဖၣ်ဒုး ပှၤဟဲဟုၣ်တန့ၢ်ဘၣ်မ့ၢ်ယါနီၤ. တဘျီဒီးသရၣ်တဂၤန့ၣ် တၢ်တဲအီၤယလီၤနီၤ. သထံမုၢ်ဘှၢ်ဧၢ, ဒီးတၢ်လၢနတၢ်ထူးတၢ်တီၤသ့ၣ်တဖၣ်န့ၣ်ဒုး ပှၤဟဲဟုၣ်ဒုးတန့ၢ်နီတဂၤဘၣ်, ပှၤဟဲဟုၣ်တဘူၣ်ယံၤဘၣ်နီၤ. တကးဒံးဘၣ်န့ၣ်ဒုးဒီး လၢပှၤမ့ၢ်ဟဲဒုးဒီး ဘၣ်သ့ၣ်သ့ၣ်ဒီး တၢ်ဝံတၢ်နါတၢ်ဝံတၢ်ကလၤလၤဒုးဒီး အဝဲဒုးကအီၣ်ပှၤညီလီၤ. အဃိန့ၣ်ဒုးဒီး ပှၤဟဲဟံးပှၤဟဲဟုၣ်တဘူၣ်ဘၣ်. သနာ်က့န့ၣ်ဒုးဒီး နကဘၣ်ဘုၣ်အီၣ်ဝဲသ့ၣ်ဆၣ်ထီဘိလီၤ. တုၤလၢ အဝဲနသူၣ်က့နသးပှၢ်တုၤနသံတဆူလီၤနီၤ. တုၤလီၤလၢနဒံၣ်နဖိနဖိနလံၤဒၣ်လဲာ်န့ၣ်ဒုး နကဘၣ်မၢဘုၣ်အီၣ်ဆၣ်လီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ဒ်န့ၣ်လီၤနီၤ. တဲဝဲဒ်န့ၣ်ဝံၤလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်သထံမုၢ်ဘှၢ်တဂၤန့ၣ်ဒုး တဲဝဲဒၣ်သရၣ်န့ၣ် တဲဒၣ်အၢ သရၣ်တဲ မ့ၢ်ယဲဂ့ၤလံတဲဝဲ သးကဘုၣ်အီၣ်ဆၣ်ဒၣ်ဝဲနီၤ. တဘျီဒီး မ့မ့ၢ်သရၣ်တဂၤတခီဒုးဒီး အဝဲဟဲမၤန့ၢ်ဝဲတၢ်ဝံၤဒီး မၢလီၤထွဲဝံၤဒ်န့ၣ်လီၤဒုးဒီး အဝဲက့ၤဝဲဒၣ်လၢအဟံၣ်န့ၣ် က့ၤဝဲဒၣ်လၢအဟံၣ်တဘျီဒီး ပှၤဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်ဟံၣ်ဖးဒိၣ်တဖျၢၣ်န့ၣ်ဒုး ပှၤအဝၤတဂၤန့ၣ်ဒုး စးထီၣ်ထံၣ်ဝဲဒၣ်တၢ်လံနီၤ. ထံၣ်ဝဲဒၣ်ဒ်သိးတၢ်ကလၤဖးဒိၣ် တဘျီတခီၣ်န့ၣ် ထံၣ်ပသ့ဒံးဝဲဒၣ် တၢ်မဲာ်တၢ်ချံဖးဒိၣ်လီၤဃာ်မးဒ်သိးဒီတကးလီၤနၤ. ထံၣ်ဝဲတၢ်ဖးဒိၣ်တဒုန့ၣ်ဒုး အတၢ်ဟးစၢ်ဝ့ၤဝီၤဝဲဒၣ်အဟံၣ်ဖးဒိၣ်တဖျၢၣ်န့ၣ် အကပိာ်ကပၤန့ၣ်သုနီၤ. ပှၢ်ဖဲလီၤဒုးဒီးအဝၤန့ၣ် ထံၣ်ဝဲဒ်န့ၣ်လီၤဒီး အဝဲပျံၤတၢ်ယံလီၤနၤ. တုၤမ့ၢ်လၢအဝဲပျံၤတၢ်လီၤဒုးဒီး အဝဲတဲဝဲဒၣ်အမါန့ၣ်နီၤ. တၢ်အမါဒုးသ့ၣ်ညါဘၣ်ဃဲဃဲန့ၣ်ဒီး အမါမၤလီၤဒီး တဘျီဒီး အဝဲတဲဒၣ်အမါန့ၣ် တဲဒၣ်မုၢ်ဘှီတဲဝဲ ဒီးသးကတဲနၤတဲဝဲ ဘၣ်မနုၤအဃိလဲၣ်န့ၣ်တဲ ဒီးလၢညါလၢညါတဲ ပအိၣ်ဟံၣ်တဖျၢၣ်အပူၤဒီး ပတထံၣ်တၢ်အၢတၢ်သီဒ်ဒ်နီတဘျီဘျီတဲ တၢ်တဘျီညါဒီးတဲ သးထံၣ်ပသ့ဒံးတၢ်ဖးဒိၣ်တဒုန့ၣ်ဒုး တပြံတၢ်ဖးဒိၣ်ဘၣ်တဲဝဲ ဒီးတၢ်ဖးဒိၣ်တဒုန့ၣ်ဒုး လီၤဃာ်မးဒီးကံၢ်ဒီးတကးန့ၣ်တဲဝဲ. ပှၢ်ဖဲလီၤဒုးဒီး အဝဲသံကွၢ်အမါန့ၣ် တဲဒၣ်မ့ၢ်နထံၣ်ယၤတဲ တဘျီဒုးဒီး မ့မ့ၢ်လၢအမါတခီဒီး အဝဲတဲဒၣ်ဝဲန့ၣ် အါတဲဒၣ် ဖုဘှီတဲဝဲ နဟးထံၣ်ကြီတၢ်လီၤတဲဝဲ တၢ်တအိၣ်နီတမံၤမံၤဘၣ်တဲ. ဘၣ်မနုၤအဃိတၢ်တအိၣ်နီတမံၤမံၤဘၣ် သးတဲနၤလဲၣ်န့ၣ်တဲ လၢညါလၢပျၢၤလၢလံ ပအိၣ်ဖးယံာ်လံ ပတထံၣ်နီတဘျီဘျီတဲ နဲနဟးထံၣ်ကြီဒ်န့ၣ်နီၤ. ပှၢ်အဝဲတဲဒၣ်အဝၤသ့မးယံလီၤနၤ. မ့မ့ၢ်လၢအဝၤတခီဒီး အတၢ်တဲအီၤယံလီၤနၤ. အဝၤတဲအီၤ မုၢ်ဘှီဧၢ တၢ်ဒ်ဒုး သးတထံၣ်ဘၣ်နီတဘျီဘျီဘၣ်နီၤ. သးထံၣ်ဘၣ်ဝဲဒၣ်ခဲခါအံၤအဃိန့ၣ်ဒုး သးပျံၤတၢ်ဖုးတၢ်ဒိၣ်မးလီၤ. ဒီးဖဲလီၤဒုးဒီး မ့မ့ၢ်လၢအမါတၢ်ဘူၣ်ဃာ်ဒီး အမါပျံၤဝဲလဲၣ်နီၤ. ဒီးဖဲလီၤဒုးဒီး အမါတဲဝဲအီၤန့ၣ် အမါတဲအီၤတလိၣ်ပျံၤတၢ်ဘၣ်နီၤ. ဘၣ်မနုၤအဃိလဲၣ် တၢ်တအိၣ်နီတမံၤမံၤဘၣ်. အမါန့ၣ်ထီဘိန့ၣ်တဲအီၤဒ်န့ၣ်လီၤနၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုးဒီး အတၢ်န့ၣ်ဒုး ကထီၣ်ဘးဝဲဒၣ်လၢ 5 လါ 6 လါ 7 လါန့ၣ်အသုနီၤ. ပှၢ်တဘျီန့ၣ်ဒုးဒီး အဝဲဒုးကဘၣ်ဘုၣ်အီၣ်ဝဲဒၣ်ဆၣ်မးမးလီၤနၤ. မ့ၢ်တဘုၣ်အီၣ်ဝဲဆၣ်ဘၣ်ဒီး ပှၤတၢ်ဟဲလိာ်ဖျါအီၤသးလံနၤ. ဒီးကဘၣ်ဘုၣ်အီၣ်ဝဲတၢ်အဆၣ်န့ၣ်ဒုး လၢတၢ်သံသိမိၢ်ကျိလီၤ. မ့ၢ်တဘုၣ်အီၣ်ဝဲဆၣ်တၢ်သံသိမိၢ်ကျိ တၢ်သူၣ်တၢ်သ့ဘၣ်န့ၣ်ဒုးဒီး အဝဲဟဲပိာ်တရံးဝဲဒၣ်ဟံၣ်ဖးဒိၣ်တဖျၢၣ်န့ၣ်လီၤနၤ. ဒီးဟဲန့ၣ် တဟဲလၢ ဟဲယိယိဘၣ်နီၤ. ပှၤ တုၤမ့ၢ်လၢပှၤမ့ၢ်တဒုးအီၣ်ဆၣ်ဘၣ်န့ၣ်ဒုး အဝဲဒုးဟဲထီၣ်မ့ၢ်တၢ်ဖးဒိၣ်တဒုန့ၣ်ဒုး ဟဲထီၣ်တရူးပၠးလီၤ ဟံၣ်တဖးဒိၣ်တဖျၢၣ်န့ၣ်ယဲနီၤ. ဒီးတရူးပၠးတကးဒံးဘၣ်န့ၣ်ဒုးဒီး ပှၤဟးကိးပၠးဒ်သိး ထိၣ်ဖိလံၣ်ဖိကိးငဲ ငဲယါန့ၣ်မးနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်မ့မ့ၢ်အဝၤဒုး ပှၤတၢ်ဒ်အံၤ တကၠိၢ်ဘူးဘၣ်နီတဘျီ တထံၣ်ဘၣ်နီတဘျီဘျီဒီး တုၤမ့ၢ်လၢစးဖဲအမါဘုၣ်ဝဲန့ၣ်လီၤဒုးဒီး အဝဲထံၣ်ဝဲမးမးဘျီဒုးဒီး အဝဲတဲဒၣ်အမါန့ၣ်နီၤ. တဲမါသနာ်က့ဒုး အမါန့ၣ်တခဲအီၤဘၣ် အမါတကနၣ်ဃုာ်ဘၣ်နၤ. အမါမၤတၢ်ဒ်ကျီကျါလီၤ. ဒီးဖဲလီၤဒုးဒီး အဝဲဆိကမိၣ်ဝဲတဘၣ်ဘၣ်နီၤ. ဒီးဖဲလီၤဒုး အတၢ်န့ၣ်ဒုး ကအိၣ်ထီၣ်ဒီးဖဲန့ၣ် 2 နွံဧါ 3 နွံဧါလီၤဒုးဒီး အမါကူၣ်ထီၣ်လံ. ဘၣ်မနုၤအဃိလဲၣ်န့ၣ် အဝဲဒုးကဘၣ်ဘုၣ်အီၣ်က့ၤဝဲဆၣ်လၢပှၤကူပှၤကညီလီၤနီၤ. အတၢ်ဖးဒိၣ်တဒုန့ၣ်ဒုး မ့ၢ်တဘုၣ်အီၣ်ဝဲဆၣ်လၢပှၤကူပှၤကညီဘၣ်ဒုး ဘၣ်သ့ၣ်ဒုး အတၢ်ကဂဲၤပျုၢ်ကဟးထိၣ်တရူးဝဲဒၣ် အဟံၣ်တဲာ်ဃီတဲာ်လၢန့ၣ်သုနီၤ. တဘျီဒုးဒီး ဖဲလီၤဒုး အဝဲတဲဝဲဒၣ်အဝၤန့ၣ်နီၤ. တဲဒၣ်အဝၤလီၤဒုးဒီး အဝၤဒုးတသ့ၣ်ညါတၢ်ခိၣ်တၢ်ခံနီတမံၤမံၤဒီး လီၤဒုးအဝဲတဲအဝၤန့ၣ်နီၤ. တဲဒၣ်ဖုဘှီတဲဝဲ အံၤဒုးမ့ၢ်သ့ဒုးတၢ်တဟါညါဒုးတဲ လဲၤလီၤအိၣ်ခိးတၢ်လၢဟံၣ်ခီၣ်ထံးထံးမးတဲ ဒီးလဲၤအိၣ်ခိးတၢ်လၢဟံၣ်ခီၣ်ထံးလီၤဒုးဒီး ဖဲလီၤဒုးဒီး နကထံၣ်ဝဲတၢ်လီၤဆီတမံၤနီၤ. ပှၢ်ဖဲလီၤဒုးဒီး အဝဲကူၣ်သံအဝၤနီၤ. ကူၣ်သံဝဲဒ်သိးတၢ်ဖးဒိၣ်ဒုးန့ၣ် ကဟဲအီၣ်န့ၣ် အဝၤအီၤဒုးဘၣ်ဒီးတၢ်တဲအပီၣ်တဲအါတဲကၢတမုာ်ယံၣ်ဘၣ်. ဒီးအမါမၢလဲၤလီၤဒုးဒီး ဝဲလဲၤအိၣ်ခိးဝဲဒၣ်န့ၣ် လဲၤအိၣ်ခိးမနုၤလဲၤမနုၤလီၤဒုးဒီး အမါတတဲအီၤယံၣ်ဘၣ် အဝဲတကးဝဲယံၣ်ဘၣ်. တဘျီဒီး ဖဲလီၤဒုးဒီး တၢ်န့ၣ် ဘၣ်တုၤမ့ၢ်လၢအဝဲလဲၤအိၣ်ခိးဒၣ်ဖဲပှၤပာ်လီၤဝဲတဲပြဲၢ်လီၢ်န့ၣ်သုနီၤ. ဖဲအတၢ်တဲဝဲဒၣ်ဒီး ဖဲအမါမၢပှၤပာ်လီၤတဲပြဲၢ်လီၢ်ဖဲ တဲပြဲၢ်အိၣ်ခိးဒၣ်လီၢ်ဖဲ တၢ်မျၢ်ပလဲအပူၤန့ၣ်သုနီၤ. ဒီးဖဲလီၤဒုး မၢဝဲဒၣ်အဝၤလဲၤလီၤဒုး အဝၤဟီဒုးဒီးလဲၤဝဲန့ၣ် အဝၤလဲၤလီၤဒုးပှၢ် တုၤမ့ၢ်လၢဖးဖီမုၢ်တကွၢ်မုၢ်လီၤဒုး တၢ်ဟဲတဒုန့ၣ် နၤဧၢ ဖးဒိၣ်ကံန့ၣ်နၤ ဟဲမးရၤရူရၤဝံၣ် အဝၤထံၣ်ဘၣ်န့ၣ် အဝၤဖုးသံပျီသံန့ၣ်နီၤ. ဖဲလီၤဒုးဒီး တၢ်ဟဲခီခီ ကိးပၠး ဝၤဖဲလီၤဒုးဒီး မ့မ့ၢ်လၢအဝၤဆိကမိၣ်မ့ၢ်မနုၤဒုလဲၣ်နၤ တဘျီဒုးဒီး အဝၤဟဲက့ၤစံၣ်ဝဲန့ၣ် အဝၤဟဲက့ၤစံၣ်လီၤဒုး လၢန့ၣ်ဟီဒုး တၢ်မုၢ်ဘှါဒိၣ်ဒီး လီၤသံအဝၤလီၤဒီး မိၢ်ဘၣ်ဒိပ့းတံၢ်ဂၤဝဲကြဲးလၢာ်ကၠီန့ၣ် ဒ်သိးထီၣ်လၢဟံၣ်ပူၤတန့ၢ်ဘၣ်န့ၣ်, ပှၤဖဲလီၤဒုဒီးအဝၤန့ၣ် ဟဲက့ၤတကျီဝဲဒၣ်ကြဲးန့ၣ် ကြီကြီကြီ ကြီကြီကြီ ပှၤတအီန့ၢ်အီၤနီတဂၤဂၤဘၣ်. ပှၤတအီန့ၢ်အီၤ ဒီးတၢ်အိၣ်ဒီးမိၢ်ဝၤခံဂၤဒီးမါတအီဘၣ်လီၤဒီး ပှၤအီအိၣ်နီၤဝဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဝၤတခီဒုန့ၣ် ကိးပသူဝဲဒၣ်အမါန့ၣ်နီၤ, မုၢ်ဘှၢ်ဧၢ ဟဲအိးထီၣ်ကြဲးတထံၣ်တဲဝဲ, မုၢ်ဘှၢ်ဧၢ ဟဲအိးထီၣ်ကြဲးတထံၣ်တဲဝဲ, တၢ်ဖးဒိၣ်ဒီးဒုဒိၣ်မးနီၤ. ဒုန့ၣ် တၢ်ဖးဒိၣ်ဟဲလူၤဝဲနီၤ, တၢ်ဖးဒိၣ်ကအီၣ်န့ၣ်. ဒီးဖဲလီၤဒုဒီး အတၢ်န့ၣ်ဒု ကိးပသူမါညါကဲဒီး အမါကနၣ်ဃုာ်ဘၣ် တၢ်မါကူၣ်သံအီၤလီၤဒီး, ဒီးဖဲလီၤတၢ်ဖးဒိၣ်ဒုန့ၣ် ဟဲဂီၤဒ်ယံာ်န့ၣ် ဒ်ဘူးထီၣ်လၢအအိၣ်, ဒ်ယံာ်န့ၣ် ဒ်ဘူးထီၣ်လၢအအိၣ်လီၤဒီး အတၢ်န့ၣ်ဒု အဝဲစံၣ်ဝဲတဘၣ်ဒီး စံၣ်ဝဲတဘၣ်လီၤဒီး တၢ်ဖးဒိၣ်ဒုန့ၣ် ဖီၣ်အီၤယါန့ၣ် တၢ်ဖးဒိၣ်ဒုန့ၣ် အီၣ်ဝဲအီၤန့ၣ်နီၤ. တၢ်ဖးဒိၣ်ဒုန့ၣ် ပၢအီၣ်ဝဲသူၣ်ပှ့ၤန့ၣ်နီၤ. တုၤမ့ၢ်တၢ်ဖးဒိၣ်ဒုန့ၣ် အီၣ်ဘျီဒီး ပှၤဖဲလီၤဒီး အဃံအကွဲဒီး တၢ်ဖးဒိၣ်န့ၣ် ကၢလီၤဝဲဖဲ တၢ်ပူၤခိၣ်ထီးန့ၣ်လီၤနီၤ, ဖဲတၢ်မျၢ်ပလဲပူၤခိၣ်ထီးန့ၣ်လီၤ. တုၤမ့ၢ်လၢတၢ်ဖးဒိၣ်အီၣ်ဝံၤလီၤဒီး ပှၤတၢ်ဖးဒိၣ်န့ၣ်ဒီး လီၤမၢ်ဒီးလံနီၤ, မုၢ်မ့ၢ်ဝါလီၤ. ဒီးဖဲလီၤဒုဒီး တၢ်တဲဒၣ်မ့မ့ၢ်လၢအမါတခီဒီး အဝဲဒီးသ့ၣ်ညါဝဲလံ, ဘၣ်မနုၤအဃိလဲၣ်န့ၣ် တၢ်ဖးဒိၣ်န့ၣ်ဒီး အဝဲကဘၣ်ဟဲအီၣ်ဝဲဒၣ်အဝၤလီၤမးနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး အဝဲတမၤဘူၣ်မၤဘါက့ၤဒီးအဝဲအဝၤယံၤဘၣ်. တမၤဘူၣ်မၤဘါလီၤအဝဲအဝၤလီၤဒုဒီး အတၢ်န့ၣ်ဒု အိၣ်ဝဲဒၣ် ကထီၣ်ဘးဖဲတလါတလါဘျဲၣ်ဘျဲၣ်လီၤဒုဒီး မ့မ့ၢ်လၢ အဖိခံဂၤန့ၣ်ဒု အဝဲဟဲက့ၤထီၣ်ဝဲန့ၣ်နီၤ, ဟဲက့ၤထီၣ်လီၤဒု ဟဲက့ၤဟးလီၤဒုဒီး အဝဲတထံၣ်ဝဲပၢ်ဘၣ်လီၤဒု အဝဲသံကွၢ်ဝဲဒၣ်အပၢ်ယံၤနီၤ, သံကွၢ်ဝဲအပၢ်သနာ်က့န့ၣ်ဒုဒီး အမိၢ်န့ၣ်ဒု တဲအီၤလၢအပၢ်န့ၣ်တအိၣ်ဘၣ်နီၤ, အပၢ်န့ၣ်ဒု လဲၤဝဲဒၣ်လၢ ပှၤခူပှၤဝ့ၢ်လီၤ, အမိၢ်န့ၣ်ထီဘိန့ၣ် အတၢ်လံၣ်အီၤဒ်န့ၣ်လီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢအဖိခွါတဂၤလီၤဒုဒီး တုၤမ့ၢ်လၢမုၢ်ဟါဒ်သိးမုၢ်ဟါယိာ်န့ၣ်သုနီၤ, ဆၢကတီၢ်ဖဲလီၤဒုဒီး အဝဲမံမံတယိာ်လီၤနီၢ်သးလီၤဒုဒီး အတၢ်န့ၣ်ဒု လၢဟံၣ်ခီၣ်ထံးန့ၣ် အဝဲကွၢ်လီၤတၢ်န့ၣ်, ကွၢ်ဒၣ်ထံၣ်ပာ်သ့ၣ်တၢ်ဖးဒိၣ်တဒုန့ၣ်နီၤ, ပှၤဖဲလီၤဒုဒီး အဝဲဒု တတဲပၠးနဲၣ်အမိၢ်ဘၣ်, တဲပၠးနဲၣ်ဝဲဒၣ်လၢအပုၢ်မုၣ်န့ၣ်, တဲပၠးနဲၣ်ဒၣ်အပုၢ်မုၣ်လီၤဒု ဖဲလီၤဒုဒီး အပုၢ်မုၣ်သနာ်က့အတၢ်တဲဘၣ်န့ၣ် ဒီးအတၢ်တဲအီၤကၠီမ့ၢ်မ့ၢ်တပှၢ်တၢၢ်ဧါ, လီၤဒုတဲဝဲဒၣ်န့ၣ် တဲဒၣ်အါဒ့မုၣ်ဧၢ တဲဝဲသးထံၣ်သးမဲာ်လီၤတဲဝဲ, တၢ်ဖးဒိၣ်တဒုဒုတဲ တမ့ၢ်တၢ်ဖးဒိၣ်ကလီကလးဘၣ်တဲ ဒ်သိးတၢ်ဝံတၢ်နါတဲပြဲၢ်လီၤတဲဝဲ, ပှၤတဲအစုထီခီၣ်ထီမးနီၤ, ဒီးဖဲလီၤဒုဒီး မ့မ့ၢ်ဒ့မုၣ်ဒီး အဒီပုၢ်ဝဲၢ်ခံဂၤန့ၣ်လီၤဒုဒီး တဲလီၤဝဲသးန့ၣ်နီၤ, တဲဒၣ်အၢတဲဝဲ, ဒီးပၢ်ဒီးတအိၣ်ယံၤဘၣ် အိၣ်ဖဲမိၢ်တဂၤအဃိန့ၣ်ဒုတဲ ပအိၣ်ဖဲယံာ်ယံာ်ဒု ပအိၣ်တဘူၣ်ယံၤဘၣ်တဲဝဲ, ပကက့ၤအိၣ်က့ၤလၢ ပကစၢ်အိၣ်ဝံၤလီၤနီၤ, တဘျီဒီး မုၢ်ဝါလီၤဒီပုၢ်ဝဲၢ်ခံဂၤန့ၣ် က့ၤအိၣ်က့ၤဝဲလၢ အကစၢ်ခူဝ့ၢ်န့ၣ်လီၤနီၤ, ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒု အိၣ်ဝဲဒၣ်ဖဲဟံၣ်ဖးဒိၣ်တဖျၢၣ်န့ၣ်, ယံာ်ထီၣ်ယံာ်ဘျီဒု အဝဲဒုတဘျီန့ၣ်ဒု တၢ်ပှၤမၤန့ၢ်အတၢ်တအိၣ်လီၤဒီး အဝၤဒီးသံလံ အဝၤလၢကမၤန့ၢ်စၢၤန့ၢ်အတၢ်ဒီးတအိၣ်လီၤယံၤဘၣ်အဃိန့ၣ်ဒု တဘျီန့ၣ်ဒု အဝဲဟးဃုငါဝဲပျဲၢ်လံနီၤ, ပှၤဟးဃုငါပျဲၢ်ထံၣ်ဒီးဃုငါဒီဒူၣ်ဒီပျၢၤန့ၣ်နီၤ, တဘျီဒု မ့ၢ်လၢအဝဲဃုငါပျဲၢ်ဒီဒူၣ်ဒီပျၢၤ မုၢ်မုၢ်ခွါခွါန့ၣ်ဒီဒူၣ်န့ၣ်နီၤ, လၢအဝဲပှၤကဟဲမၤဝဲဒၣ်တၢ်မၤလၢ အဟံၣ်ပူၤတနီၤတကးဒံးဘၣ်န့ၣ်ဒု လၢ အစ့ပျီပူၤတနီၤ လၢအကျီပူၤတနီၤ လၢဟီၣ်ခိၣ်ကပ့ၤလီၢ်ပူၤတနီၤ ပှၤဟဲဝဲဒၣ်ဒီဒူၣ်န့ၣ် အဝဲတူၢ်လိာ်ဝဲနီၤ, ဒီးဖဲလီၤဒုဒီး တၢ်တဲဒၣ်မုၢ်ဘှါဒိၣ်န့ၣ်ဒု ပှၤဖဲပှၤဟဲမၤဝဲဒၣ်မၤဝဲလၢအဟံၣ်ဆၢကတီၢ်န့ၣ်ဒုဒီး ပှၤဟဲဝဲဒၣ်အိၣ်ဝဲဒၣ်တၢ်ပိာ်ခွါဖိခံဂၤယံၤနီၤ, တၢ်ပိာ်ခွါဖိခံဂၤန့ၣ်ဒုဒီး အဝဲတၢ်တဲအပိၢ်န့ၣ် အညါဒီးဘီယံၤယံၤ, ဒီးအဝဲငါဝဲန့ၣ်, ဒီးညါအီၤဒီးဘီယံၤယံၤ လီၤဒုဒီး ခံမံၤတမံၤအီၤဒီး အဝဲတသူၣ်ပျံၤသးပျံၤအဒိၣ်ယံၤဘၣ်နီၤ, ဒီးမ့မ့ၢ်လၢအပိာ်ခွါဃၣ်ဃၢၤလၢန့ၣ်ဒု အဝဲဒီးအသးဒီးပှၢ်ဖးဒိၣ်လံ, ဒီးတကးဒံးဘၣ်န့ၣ်ဒု ပှၢ်ဒီးတမ့ၢ်ပှၢ်ထဲထဲန့ၣ်ဘၣ် ကအိၣ်ဖဲ 30 ဘျဲၣ် 40 တခွဲးတခိၣ်န့ၣ်ယံၤလီၤနီၤ, ဒီးဖဲလီၤဒုဒီး တၢ်တဲဝဲဒၣ်ဒု ပှၢ်မ့မ့ၢ်တၢ်ပိာ်ခွါဖိခံဂၤန့ၣ်အီၤဒုဒီး ပှၤမၢပှၤခီၣ်ထံးခါဒီး ပှၤတဲအီၤလၢလဲၤမၤတၢ်ဒီး ဟဲတုၤလၢဟံၣ်ဖးဒိၣ်တဖျၢၣ်န့ၣ်အပူၤလီၤဒုဒီး အတၢ်န့ၣ်အိၣ်တနံၤနံၤ ပှၤတမၢလဲၤမၤတၢ် အိၣ်ခံနံၤနံၤ ပှၤတမၢလဲၤမၤတၢ် ဘၣ်မနုၤအဃိလဲၣ်န့ၣ် ခီဖျိလၢတၢ်ပှၤကိးအီၤဒီးပှၤကဘုၣ်အီၤ တဲပြဲၢ်ဖးဒိၣ်တဒုန့ၣ် အဆၣ်အီၤဒၣ်လဲာ် အဝဲသ့ၣ်တသ့ၣ်ညါ, ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဝဲအါနံၤအါနံၤသနာ်က့န့ၣ်ဒု လါလဲအီၤဒီး ပှၤဟ့ၣ်ဒုးအီၤကိးမုၢ်နံၤ ကိးမုၢ်လါလီၤနီၤ, ပှၤတၢ်န့ၣ်အိၣ်ဝဲထီၣ်ဘးဝဲဒၣ်လၢအလါယံၤလီၤနီၤ, အိၣ်ဝဲထီၣ်ဘးလၢအလါလီၤဒု ပှၤလါလဲဒုန့ၢ်ကနၤနီၤ, တဘျီဒုဒီး ဒီတကိးခံဂၤန့ၣ် တဲထီၣ်သးလံနီၤ, တဲဒၣ်ကိးခွါဧၢတဲဝဲ ဒီးဖဲအိၣ်တၢ်လိၣ်ဒုတဲ, တယာ်ဘၣ်ဘၣ်လဲၣ်တဲ, ဘၣ်မနုၤအဃိလဲၣ်န့ၣ်တဲ, အံၤဒီးပတဖံးပတမၤနီတလိၣ်လိၣ်တဲတဲ, တလါလါဒီးပှၤဟ့ၣ်ဒုးမ့ၢ်ပှၤစ့ဒီးပှဲၤပှဲၤမးတဲဝဲ, ဒ်ပှၤတဲလီၤဝဲပှၤဒ်န့ၣ်အသိးဒီးတဲ ပှၤဟ့ၣ်ဒုးလီၤပှၤစ့ဒီး လၢပှဲၤလီၤမးတဲ, ဒီးမ့ၢ်တၢ်ဖံးတၢ်မၤတကျါ တၢ်ဖံးတၢ်မၤမနုၤလဲၣ်နီၤ, ပှၤဖဲလီၤဒုဒီး အဝဲဒီတကိးခံဂၤတဲလီၤသးလံနီၤ, တဲလီၤသးသနာ်က့ဒီး အတကိးလၢအဝဲတဂၤဟီဒီး အဝဲတၢ်တဲအီၤယလီၤ တၢ်တဲအီၤဒီး တၢ်သနာ်က့ဒီး သးတကျၢၤယဘၣ်တဲဝဲ, ဘၣ်မနုၤသးတကျၢၤဘၣ်လဲၣ်တဲဝဲ, ဒီးနၤလၢသးဟဲဒ်သိးသိးတဲ, ပှၤတမၢပှၤနီတဂၤဂၤတဲ, အိၣ်ပအိၣ်လၢလီၢ်မံခိၣ်ဒီးပအီၣ်တဲဝဲ, ဒီးပအိၣ်ဒီးပမံဒီးပဂဲၤထၢၣ်အီၣ်တဲ, ပတဖံးတမၤနီတဂၤဂၤတဲတဲ, ပှၤဟ့ၣ်ဒုးပှၤစ့ကိးဆၢကိးကတီၢ်လီၤ, ကိးလါဒဲးလီၤ. အဃိန့ၣ်ဒုဒီး ပကဟးဃုစးဝဲဒၣ်လၢ ပှၤဂုၤပှၤဂၤမးနီၤ. တဘျီဒုဒီး တၢ်တဂီၤန့ၣ်ဒု အဝဲလဲၤလီၤဝဲဒၣ်လၢ အကျိးန့ၣ် လၢသၢထံမုၢ်ဘှၢ်တဂၤန့ၣ် အကျိးန့ၣ်, သၢထံမုၢ်ဘှၢ်တဂၤန့ၣ်ဒု အဝဲဒု ဖဲန့ၣ်ဆၢကတီၢ်ဒီး အဝဲတပာ်ဆဲးသးသၢထံဘၣ်နီၤ, အဝဲပာ်ဆဲးသးဒ်သိးပှၤဖီမ့ၤဖိတဂၤယလီၤနီၤ. ဒီးဖဲလီၤဒုဒီး အဝဲလဲၤလီၤလီၤဒုဒီး လဲၤကွၢ်ဝဲဒၣ်ပှၤ မၤဝဲဒၣ်ဒ်သိးပှၤမၤကျိးန့ၣ်သုနီၤ, တၢ်ပိာ်ခွါဖိဂၤန့ၣ် လဲၤလီၤဒုဒီး အဝဲလဲၤဃီၤကိးဝဲဒၣ် ဖါတံၢ်တဂၤန့ၣ်ဃဲလီၤ, တဲဒၣ်ဖါတံၢ်ဧၢတဲဝဲ, တၢ်သံကွၢ်နၤတၢ်နမံၤဒီး နဟဲအိၣ်ဖဲတဲ နဖံးတၢ်နမၤဘၣ်တၢ်ဧါတဲဝဲ. ဒီးဖဲလီၤဒီး ဖါတံၢ်တဂၤန့ၣ် အတၢ်တဲအီၤယလီၤနီၤ, ဒီးသးတဖံးတၢ်မၤတၢ်ဘၣ်မး, သးဟဲပှၤမၢသးဟဲအိၣ်ခိးဖဲဒီး သးဟဲဖဲလီၤတဲဝဲ, သးဝဲဒၣ်သးတကျၢၤသးတငါယဘၣ်နီၤ. တဘျီဒုဒီး ဖဲလီၤဒုတၢ်ပိာ်ခွါဖိခံဂၤန့ၣ် အတၢ်တဲအီၤယလီၤနီၤ, ဒီးနတဖံးနတမၤဘၣ်ဘၣ်န့ၣ် မ့ၢ်ပှၤဟ့ၣ်ဒုးနၤစ့ယါနီၤ. တဲဒၣ်အုၣ်တဲ တလါတဘျီပှၤဟ့ၣ်ဒုးပှၤကိးမုၢ်လါဒဲးလဲၣ်တဲဝဲ. ဒီးဖဲလီၤဒုဒီး တၢ်ပိာ်ခွါဖိခံဂၤန့ၣ်ဒု အကနၣ်ဝဲဒၣ်အံၤဒု လီၤကမၢကမၣ်ဒိၣ်မးလီၤ အဝဲဒု မ့ၢ်ကဘၣ်မၤဒ်လဲၣ်န့ၣ်. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုဒီး ပှၤလဲၤကွၢ်ဒီးဝဲဒၣ်လၢ ပှၤပိာ်မုၣ်လၢဖီအီၣ်မ့ၤဖီထံသ့ၣ်တဖၣ်န့ၣ်ဒုဒီး အဝဲဒုဖီအီၣ်မ့ၤဖီထံတကးဘၣ် ဖီပၠးစရီပတီၢ်မနၤပတီၢ်ဒီးအိၣ်တက့ၢ်နီၤ. ပှၤဖဲလီၤဒုဒီး အဝဲလဲၤကွၢ်လီၤဒု ဆိကမိၣ်ဝဲတၢ်တကျါအံၤဒီး တမၤတၢ်ယ့ၢ်ဘၣ်. ဒီးမ့ၢ်ပှၤန့ၢ်စ့ဒုကန့ၢ်စ့ယါသနာ်. ပှၤတၢ်ပိာ်ခွါဖိခံဂၤန့ၣ် ဘၣ်ဒီးဟးစးဒီးပှၤအံၤလီၤ, ဟးဃုသ့ၣ်ညါဒီးပှၤအံၤလီၤ, လဲၤအိၣ်ဝဲဒၣ်ဟံၣ်ဖးဒိၣ်တဖျၢၣ်န့ၣ် တၢ်တဖံးတမၤဒီး ပှၤဖဲလီၤဒု တၢ်တဟါန့ၣ်ဒု အဝဲဒု ဒီသကိးခံဂၤန့ၣ်ဒု အဝဲမံတန့ၢ်ဘၣ်နီၤ. မံတန့ၢ်ဘၣ်လီၤဒု အိၣ်အိၣ်အိၣ်လီၤဒု ပှၤဝဲနၢ်ဟူဝဲဒၣ် တၢ်ကလုၢ်ဟဲသီ ပှၤဖဲလီၤဒုဒီး အဝဲနၢ်ဟူဝဲဆိကမိၣ်ဝဲဒၣ်လၢမ့ၢ် အသကိးခွါတဂၤ အကလုၢ်သီၣ်ဟူနီၤ န့ၣ်အိၣ်ဘူးလိာ်သးလီၤနီၤ. လီၤဒီးဖဲလီၤဒုဒီး တၢ်ကနၣ်ကနၣ်လီၤဒု အဘၣ်ဆဲးဧါ, အတၢ်န့ၣ်သီၣ်ဝဲဒၣ်လၢ သ့ၣ်အိၣ်ဟံၣ်တၢၤဖးဒိၣ်တဖျၢၣ်န့ၣ် အခီၣ်ထံးနီၤ. တဘျီဒုဒီး အဝဲဒီသကိးခံဂၤအိးထီၣ်ကြဲးလီၤဒုဒီး ကွၢ်ကၠူၣ်လီၤန့ၣ်, ကွၢ်ကၠူၣ်အီၤတထံၣ်ဒီး အဝဲထံၣ်ပာ်သ့ၣ်ဒံးတၢ်ဖးဒိၣ်တဒုန့ၣ်နီၤ, ကအုကညီၢ်န့ၣ်နီၤ, တကးဒံးဘၣ်န့ၣ် ပှၤ အဝဲဟဲဝဲဒၣ်ဖဲတၢ်ခံး မၤသးတၢ်ခံးကပီၤ တၢ်ခံးကပီၤန့ၣ်နီၤ. ဒီးဖဲလီၤဒု အဝဲထံၣ်ဝဲန့ၣ် အအုအုလီၤပျံၤန့ၣ်နီၤ, တရူးတရၣ်န့ၣ်နီၤ. ပှၤဖဲလီၤဒုဒီသကိးခံဂၤန့ၣ် က့ၤနုာ်ဝဲဒၣ်လၢအဒၢးခါလီၤဒီး အဝဲတဲန့ၣ်နီၤ, တဲဒၣ်အံၤအ့ တဲဝဲဒၣ် ကိးခွါဧၢတဲ ဒီးတၢ်မၤဝဲဒု ကဲထီၣ်ဒံးဧါတဲဝဲ, ဘၣ်မနုၤအဃိလဲၣ် ဟံၣ်တဖျၢၣ်ဒု အိၣ်မးလီၤတဲပြဲဖးဒိၣ်တဒုမ့ၢ်တဲဝဲ, အဃိန့ၣ်ဒု မ့ၢ်ပဟဲမၤတၢ်ဒု ကကဲထီၣ်ဒံးဧါတဲဝဲ, ဒီးပကဘၣ်စံၣ်ဖျိးလီၤအသးတဲဝဲ. တဘျီဒုဒီး တၢ်တဲအပိၢ်န့ၣ်ဒု တုၤမ့ၢ်လၢသ့ၣ်ခိၣ်တဂၤအံၤ သၢထံတဂၤအံၤသ့နီၤ, သၢထံမုၢ်ဘှၢ်တဂၤအံၤ, တုၤမ့ၢ်လၢအဝဲအတူၢ်လိာ်ပျဲၢ်လၢဝံၤလီၤဒီး အတပျဲထွဲထီၣ်ဝဲတၢ်ချၢအံၤဘၣ်. ဘၣ်မနုၤအတပျဲထွဲထီၣ်ဝဲလဲၣ်န့ၣ် ကြဲးဖးဒိၣ်လၢပှၤထွဲထီၣ်တၢ်ချၢန့ၣ်ဒီး အဝဲပ့ၤသံဃာ်ဝဲဒၣ်ပှၤစံၣ်ထီၣ်တန့ၢ်နီတဂၤဂၤဘၣ်. တုၤမ့ၢ်လၢပှၤမ့ၢ်စံၣ်ထီၣ်ဒီး အဝဲဒီး ပှၤကဘၣ်ဟံးသိးဝဲဒၣ်လၢအအိၣ်န့ၣ်သုနီၤ. ပှၤမ့ၢ်ဟံးဘၣ်သိးဘၣ်ဒီး အဝဲဒီးပှၤစံၣ်ထီၣ်ဘၣ်ကလီကလီ ပှၤစံၣ်ထီၣ်န့ၢ်နီတဂၤဂၤဘၣ်. ဒီးဖဲလီၤဒုဒီး တၢ်တဲဝဲဒၣ်ဒုဒီသကိးခံဂၤန့ၣ်ဒု ပှၤသူၣ်တမုာ်သးတမုာ်ဘၣ်. တုၤမ့ၢ်လၢအဝဲထံၣ်ဝဲတၢ်ဖးဒိၣ်လီၤဒုဒီး ဆိကမိၣ်ဝဲဒၣ် ဟံၣ်တဖျၢၣ်ဒီးဟံၣ်ဖးဒိၣ်ကံဒီး အိၣ်ပသ့ဒီး တၢ်ဖးဒိၣ်တဒုဒီး ကအုကညီၢ်တၢ်လံနီၤ. အဝဲဒု ဘၣ်သ့ၣ်တၢ်ဖးဒိၣ်တဒုကအီၣ်ဘၣ်ဖုးပှၢ်နီၤ. ဒီးဖဲလီၤဒုဒီး ပှၤအိၣ်တယာ်ထံဝဲဒီသကိးခံဂၤန့ၣ်, အိၣ်တယာ်ထံမုၢ်ဝါထီၣ်ဒီးလဲၤလီၤဃုအီၣ်မ့ၤနီၤ, ဒ်တၢ်ဖီလာ်လၢပှၤဖီမ့ၤလီၤန့ၣ်, ပှၤတဖံးတၢ်တမၤဒု အိၣ်နီတမံၤမံၤဘၣ်. တဘျီဒီး ယံာ်ယံာ်ဒီးဘျီဒု ဖဲလီၤဒု တၢ်တဟါန့ၣ်ဒုဒီး တၢ်တဲဝဲဒၣ်ဒီး တၢ်သ သၢထံမုၢ်ဘှၢ်န့ၣ်ဒီး အဝဲငါဘၣ်ပှၤကညီဒီဒူၣ်ဒီး ကဘုၣ်အဝဲတၢ်ဖးဒိၣ်ဒုန့ၣ်ဆၣ်န့ၣ်, တဘျီဒုဒီး အဝဲတဲဝဲဒၣ် ဖဲတၢ်တဟါန့ၣ်သုနီၤ, တၢ်တဟါန့ၣ်လီၤဒုဒီး အဝဲ ပှၤကိးထီၣ်ဝဲဒၣ်ဖါတံၢ်တဂၤန့ၣ်, ပှၤကိးဖါတံၢ်တဂၤန့ၣ်လီၤဒုဒီး တၢ်န့ၣ် ပှၤလၢအခိၣ်အခိၣ်န့ၣ်အိၣ်ဒံးနီၤ, ဒီးဖဲပှၤကိးဖါတံၢ်တဂၤန့ၣ်လီၤဒုဒီး ပှၤတဲဖါတံၢ်တဂၤန့ၣ်လၢ ပှၤကလဲၤဆှၢက့ၤအီၤလၢအဒူအသဝီန့ၣ်သုနီၤ, ပှၤလံၣ်အီၤဒ်န့ၣ်လီၤ. သနာ်က့ဒုဒီး တုၤမ့ၢ်လၢပှၤဖီၣ်ထီၣ်ပှၤကိးထီၣ်လီၤဒုဒီး ပှၤလဲၤပာ်လီၤဖဲ သၢထံမုၢ်ဘှၢ်ဘူၣ်ဃဲတဲပြဲၢ်လီၢ်န့ၣ်သုနီၤ, ဒီးဖဲလီၤဒီးပှၤလဲၤပာ်လီၤဒီး တုၤမ့ၢ်လၢဆၢကတီၢ်ဘၣ်လီၤဒုဒီး ပှၤတဲပြဲၢ်ဒုန့ၣ်ဒု ဟဲဂီၤကအုကညီၢ်ဒီးလံနီၤ. ဟဲဂီၤကအုကညီၢ်လီၤဒုဒီး ဖဲလီၤဒုဒီး ပှၤတၢ်ဖုဘှၢ်တၢ်ပှၤဖီၣ်စၢၤဂၤလီၤဒုဒီး ကစၢ်စံၣ်ဝဲသ့ဝဲလီၤ. ဒီးဖဲလီၤဒုဒီး တၢ်ဖးဒိၣ်န့ၣ်အီၣ်က့ၤလီၤနီၤ, တၢ်ဖးဒိၣ်အီၣ်လီၤဒုဒီး ပှၤဖဲလီၤဒုဒီး တၢ်တဲဒၣ်တၢ်ပိာ်ခွါခံဂၤန့ၣ်တခီဒီး အဝဲဆိကမိၣ်ဝဲဒၣ်န့ၣ်သုနီၤ, မုၢ်ဝါထီၣ်ဒီးကစၢ်ဖါတံၢ်တဂၤအံၤ တၢ်မ့ၢ်မနုၤက့လဲၤဖဲလဲၣ် ပှၤလဲၤကိးဖဲလဲၣ်န့ၣ်ဒီး သနာ်က့ဒီး တုၤမ့ၢ်မုၢ်ဝါလီၤဒီး အဝဲတထံၣ်လီၤဖါတံၢ်တဂၤန့ၣ်ဒီး တထံၣ်လီၤဖါတံၢ်တဂၤဘၣ်လီၤဒုဒီး အဝဲဒီးသူၣ်ယီၣ်သးယီၣ်ယ့နီၤ, သူၣ်ယီၣ်သးယီၣ်လီၤဒီး ဖဲလီၤဒုဒီး အဝဲလဲၤလီၤအီၣ်မ့ၤလီၤဒီး ထံၣ်ဝဲဒၣ် ပှၤဖီမ့ၤဖိလၢန့ၣ် လီၤဒုဒီး အဝဲသံကွၢ်သံဒိးဝဲဒၣ်န့ၣ်နီၤ, တဲဒၣ်အၢ ဖါတံၢ်တဂၤန့ၣ်ဒုတဲ မ့ၢ်နၤက့ဒီး ပှၤဟဲကိးဒီးတဲ ပှၤဟဲကိးလီၤဒုဒီး မ့ၢ်အတၢ်လဲၤဖဲလဲၣ်နီၤ, ပှၤဖဲလီၤဒုဒီး ပှၤသ့ၣ်တဖၣ်န့ၣ်အီၤဒု ဘၣ်ဒီးတၢ်တဲအပိၢ်န့ၣ် အဝဲသ့ၣ်ညါဝဲဒၣ်သၢထံမုၢ်ဘှၢ်အဂ့ၢ်စဲးဖိစဲးဖိယါသု, တဘျီဒုဒီး အဝဲတဲဝဲန့ၣ်နီၤ, အဝဲတဲဒၣ်ဖါတံၢ်တဂၤန့ၣ်ဒု ပှၤဟဲကိးဒီး ပှၤပျၢ်က့ၤအီၤလၢအသဝီလံနီၤ, ပှၤဖဲလီၤဒု ပှၤလံၣ်အီၣ်ဝဲဆၣ်န့ၣ်သု, ဒီးဖဲလီၤဒုဒီး အဝဲသ့ၣ်အီၤခံဂၤန့ၣ်အီၤ တကျၢၤတကျါဒီး တကျၢၤတကျါဘၣ်လီၤဒုဒီး အဝဲနာ်အီၣ်ဝဲန့ၣ်, နာ်ဘျီဒုဒီး ပှၤခံဂၤန့ၣ်ဒု အသူၣ်တမုာ်သးတမုာ်ဘၣ်, ခီဖျိလၢအဝဲထံၣ်ဝဲဒၣ် တၢ်ဖးဒိၣ်တဟါန့ၣ်အဃိန့ၣ်ဒု ပှၤတုၤမ့ၢ်လၢပှၤမံဆၢကတီၢ်လီၤဒု ခံဂၤဒီသကိးန့ၣ်ဒု လဲၤလီၤဝဲဒၣ်လၢတၢ်ဖီလာ်န့ၣ်, လၢဟံၣ်ဖးဒိၣ်တဖျၢၣ်န့ၣ်ဖီလာ်န့ၣ်, လဲၤလီၤဒုဒီး အဝဲဟးဃုစၢ်ဒၣ်ဟံၣ်ကပိာ်ဟံၣ်ကပၤန့ၣ်ဝးဝးနီၤ, ပှၤလဲၤဝဲဟးစၢ်ဟးစၢ်လီၤဒု ပှၤဖဲ သၢထံမုၢ်ဘှၢ်ဘူၣ်ဃဲတၢ်ဖးဒိၣ်လီၢ်န့ၣ်သုနီၤ, အဝဲထံၣ်ပာ်သ့ဒုဝဲဒၣ်ပှၤဃံပှၤကွဲန့ၣ် လၢမုၢ်နၤဒၣ်ခံအဲၣ်ဒၣ်, ထံၣ်ဝဲဒၣ်ပှၤဃံပှၤကွဲလီၤဒုဒီး ဒီသကိးခံဂၤန့ၣ် ဟဲက့ၤစံၣ်တၢ်တလ့ၢ်ဝဲန့ၣ်, အဝဲဒုဆိကမိၣ်ဝဲဒၣ် အဝဲဒုတကဲထီၣ်လၢၤဘၣ်, ဘၣ်မနုၤအဃိလဲၣ်န့ၣ်, ဘၣ်သ့ၣ်သ့ၣ်ဒုဒီး ပှၤကဘုၣ်အီၣ်ဝဲဒၣ်တၢ်ဖးဒိၣ်တဒုအဆးလီၤနၤ, ပှၤတုၤမ့ၢ်ဟဲက့ၤလီၤဒုန့ၣ် သူၣ်ကနိးသးကနိးန့ၣ် ကအုကညီၢ်ဝဲဒၣ်လဲၤကိးန့ၣ်နီၤ, ဘၣ်မနုၤအဃိလဲၣ် အဝဲပျံၤတၢ်လၢာ်ဒီး ကဆိကမိၣ်ဝဲဒၣ်ဒုအံၤဒု မုၢ်ဝါထီၣ်ဒု ကစံၣ်ထီၣ်က့ၤလီၤ, တအိၣ်လီၤဖဲဟံၣ်တဖျၢၣ်အပူၤဘၣ်, မ့ၢ်အိၣ်ဟံၣ်တဖျၢၣ်အပူၤဒု ဘၣ်သ့ၣ်ဒု ကကဲဘၣ် တၢ်ဖးဒိၣ်တဒုအဆၣ်အီၤယံလီၤ, အဃိန့ၣ်ဒုဒီး ဆိကမိၣ်ဝဲဒၣ် ကစံၣ်ထီၣ်လီၤ, အဝဲဒုအိၣ်တဘူၣ်လီၤဘၣ်တဲတဲလီၤနၤ, ပှၤဖဲလီၤဒုဒီး တၢ်တဲဝဲဒၣ်ဒု အဝဲ အိၣ်ကကၠိကကၠိတုၤလၢမုၢ်ဝါလီၤဒုဒီး အဝဲဒု ကထွဲးထီၣ်ဝဲန့ၣ်သုနီၤ, တုၤမ့ၢ်လၢကထွဲးထီၣ်လီၤဒုဒီး အဝဲလဲၤဃ့ဝဲဒၣ်ဟံၣ်သီန့ၣ်, လဲၤဃ့ဝဲဒၣ်ကြဲးဖးဒိၣ်သီန့ၣ်, လဲၤဃ့ကြဲးဖးဒိၣ်သီလီၤဒု ပှၤတဲဝဲအီၤန့ၣ်နီၤ, ပှၤတဲအီၤလၢ နဟဲဃ့ကြဲးဖးဒိၣ်သီဒု ဖဲဒုကြဲးဖးဒိၣ်သီတအိၣ်ဘၣ်နီၤ, ပှၤဖဲလီၤဒုဒီး အတၢ်န့ၣ်ဒု တၢ်တသ့ၣ်ညါလၢသၢထံမုၢ်ဘှၢ်န့ၣ် အကဲပှၤဖီမ့ၤဖိဒီး သၢထံမုၢ်ဘှၢ်ဒုဒီး အဝဲပာ်သးဒ်သိးပှၤဖီမ့ၤဖိတကျၢၤတကျါဘၣ်န့ၣ်လီၤ. တဘျီန့ၣ်ဒုဒီး အဝဲဒုသူၣ်ဘၣ်ဖှီၣ်သးဘၣ်ဖှီၣ်လီၤဒီသကိးခံဂၤန့ၣ်ဒု သနာ်က့ဒီး အဝဲတတဲအါနီတမံၤမံၤဘၣ်. ဒီးဖဲလီၤဒုဒီး အဝဲဒုစဲးအိၣ်ဒီးဝဲန့ၣ် တၢ်ကထွဲအီၣ်တၢ်ချၢထွဲအီၣ်တန့ၢ်ဒီး ဒီးအဝဲစဲးအိၣ်ဝဲဒၣ်အိၣ်အိၣ်အိၣ်ကထီဘးဒီးဝဲဒၣ်လၢခံနွံသၢနွံတီၢ်ပူၤယံလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်လၢ အဒၣ်န့ၣ် အခိၣ်ဒိၣ်လၢကတၢၢ်တဂၤနၤဧၢ, အခိၣ်ဒိၣ်တဂၤန့ၣ် တကးဘၣ်လၢပှၤခိးဝဲကြဲးဖိတဂၤယံလီၤ. ဒီးဖဲလီၤဒုဒီး ပှၤခိးကြဲးဖိဒီး ပှၤခိၣ်ဒိၣ်ပှၤအိၣ်ဒၣ်ဖဲန့ၣ် ကိးဝဲဒၣ် manager တဂၤန့ၣ်နီၤ. ဒီးဖဲလီၤဒုဒီး အ manager တဂၤန့ၣ်ဒု တၢ်ဝဲကဲပှၤဒိၣ်အံၤဒီး ဒီးဖဲလီၤဒုဒီး အဝဲခံဂၤဒီသကိးန့ၣ်ဒုဒီး တၢ်တဟါန့ၣ်ဒုဒီး အဝဲဘၣ်လဲၤဘုၣ်အီၣ်ဝဲအဆၣ်သုနီၤ. ဒီးဖဲလီၤဒုဒီး သၢထံမုၢ်ဘှၢ်ဒုလဲၤဘုၣ်အီၣ်ဝဲတၢ်ခံဂၤန့ၣ်အဆၣ်န့ၣ် ဒီးလဲၤလီၤဒုဒီး ဖဲလီၤဒုဒီး မ့မ့ၢ်လၢမုၢ်နၤခီဒီး သၢထံမုၢ်ဘှၢ်ဆဲးသးဒ်သိးသၢထံမုၢ်ဘှၢ်လီၤ. မ့မ့ၢ်မုၢ်ဝါထီၣ်ဒီး အဝဲဆဲးသးဒ်သိးပှၤဖီမ့ၤဖိလီၤ. သနာ်က့န့ၣ် ပှၤတသ့ၣ်ညါယဘၣ်နီၤ. ဒီးဖဲလီၤဒုဒီး တၢ်တနၤသၢထံမုၢ်ဘှၢ်ကိးထီၣ်ဝဲဒၣ် အ manager လၢပှၤခိးကျဲဖိန့ၣ်သုနီၤ. ဒီးဖဲလီၤဒုဒီး အဝဲကိးထီၣ်လီၤဒုဒီး အဝဲလဲၤတဲဝဲဒၣ်န့ၣ် တဲဒၣ်အံၤဒုတဲ သုကဘၣ်အိၣ်တ့ၢ်ဖဲတဂၤနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢပှၤခိးကျဲဖိတဂၤန့ၣ်ဒု အဝဲဒုတကျၢၤတကျါအံၤဒီး တဘျီဒုဒီး ပှၤမၢလဲၤအိၣ်ခိးဖဲလီၤဒုဒီး ကစၢ်ဘၣ်လဲၤအိၣ်ခိးဝဲန့ၣ် ပှၤလဲၤအိၣ်ခိးလီၤဒီး ဖဲန့ၣ်တၢ်တနၤန့ၣ်ဒုး ဘၣ်လၢသံလၢပှဲၤဒီးနၤဧၢ, အိၣ်တၢ်ဖးဒိၣ်တဒုန့ၣ်ဒုး ဟဲလီၤဒီးလံ တရူးတရၣ်ကကိးမ့ၢ်အူအူန့ၣ် ပှၤဟဲလီၤဝဲဒၣ်ဖဲပှၤဟံၣ်ကရၢၢ်ကပၤန့ၣ်ဒုးဒီး အတၢ်န့ၣ်ဒုး ကလံၤသ့ၣ်မနၤသ့ၣ်ပီမးအခံကဟီဟီနီၤ, ပှၤဖဲန့ၣ်လီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်ပှၤခိးကျဲဖိတဂၤန့ၣ် ပျံၤတၢ်ဖုးတၢ်န့ၣ်နီၤ, အဝဲဒုးဆိကမိၣ်ဝဲဒၣ် တဘျီဒုးသံလံ ပှၤကစၢ်ပျံၤတၢ်ညါတကဲလၢၤဘၣ်နီၤ, ဒီးဖဲန့ၣ်လီၤဒုးဒီး ဆိကမိၣ်ကစံၣ်ခိၣ်သူၣ်အီၤဒီး စံၣ်ခိၣ်သူၣ်ဝဲတချုးတၢ်ဖးဒိၣ်တဒုန့ၣ် ဝါဃီၤဝဲဒၣ်အစုလီၤဒုးဒီး ဖဲန့ၣ်လီၤဒုးဒီး တၢ်ဖးဒိၣ်န့ၣ် တၢ်ဖးဒိၣ်ဒုန့ၣ် အီၣ်ဝဲအီၤန့ၣ်, တၢ်ဖးဒိၣ်ဒုန့ၣ် အီၣ်လီၤဒုးဒီး တၢ်န့ၣ်ဒုး အီၣ်ဝဲအဃံဒုးထီၣ်ပူၣ်ဝဲဖဲ တၢ်လီၢ်တလီၢ်န့ၣ်ဒုး ဒီဒူၣ်န့ၣ်နၤ, ပှၤဖဲလီၤဒုးဒီး မ့မ့ၢ်လၢတၢ်ပိာ်ခွါဖိခံဂၤန့ၣ်ဒုး အဝဲမုၢ်ဝါလီၤတထံၣ်ဝဲဒၣ်ပှၤခိးကျဲဖိတဂၤန့ၣ်လၢၤဘၣ်. သနာ်က့ဒီး မ့မ့ၢ်လၢပှၤဃၣ်ဃၢၤဒုး အိၣ်ဒံးမးနီၤ, ပှၤဖဲလီၤဒုးဒီး အဝဲဆိကမိၣ်ဝဲတဘၣ်ဘၣ်နၤဧၢ, တၢ်တဲဝဲဒၣ်ဒုး ဒီးကထွဲထီၣ် ဒီးပှၤတဒုထွဲထီၣ်လီၤဘၣ်. ဒီးဖဲလီၤဒုးဒီး မၤတနၤလီၤဒုးဒီး အဝဲဒုးဆိကမိၣ်ဝဲဒၣ်အံၤဒုးသံဂ့ၤတမူဂ့ၤဒုး ကလဲၤဆီကွၢ်ဝဲဒၣ်တၢ်တလိၣ်န့ၣ်လီၤနၤ. ဘျီဒုးဒီး ဖဲလီၤဒုးတၢ်တနၤန့ၣ်ဟီဒုး တဲတဲဆဲးဆဲးယလီၤနၤဧၢ. ဒီးဖဲလီၤဒုးဒီး တၢ်တဲဒၣ် manager တဂၤန့ၣ်ဟီဒုးဒီး သၢထံမုၢ်ဘှၢ်ကဘၣ်လဲၤဒုးအီၣ်ဝဲတၢ်ဖးဒိၣ်ယလီၤနီၤ. ဒီးဖဲလီၤဒုးဒီး အဝဲထံၣ်ဝဲဒၣ် တၢ်ပိာ်ခွါဖိခံဂၤန့ၣ် အဝဲဟးဃုစၢ်ဃုစၢ်လီၤဒီး အဝဲထံၣ်ဝဲဒၣ်အ manager န့ၣ် အိၣ်ဝဲဖဲတၢ်ပူၤ ဖဲတၢ်မျၢ်ပလဲပူၤခိၣ်ထီန့ၣ်သုနီၤ, ဖဲပှၤဘုၣ်ဂၤတဲပြဲလီၤန့ၣ် လီၤဒုးဒီး အဝဲလုၢ်ထံၣ်ဝဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး တၢ်ဖးဒိၣ်န့ၣ်ဒုးဒီး အဝဲဟဲလီၤယလီၤနၤဧၢ. တုၤမ့ၢ်တၢ်ဖးဒိၣ်ဟဲလီၤကအီၣ်ဝဲအ manager တဂၤန့ၣ်လီၤဒုးဒီး မ့မ့ၢ်တၢ်ပိာ်ခွါဖိခံဂၤန့ၣ်ဒုးဒီး အဝဲလူၤကရီလူၢ်က့ၤဝဲဒၣ် အ manager န့ၣ်ယလီၤနၤ. လူၤကရီလူၢ်က့ၤဝဲဒၣ် ကွဲဟဲက့ၤဝဲန့ၣ်သုနီၤ. ကွဲဟဲက့ၤဝဲတကးဘၣ် တၢ်ပှၤဖီၣ်စၢဂၤဒီး ပှၤဖီၣ်စၢဂၤလီၤဒုးဒီး ဖဲလီၤဒုးဒီး တၢ်ပိာ်ခွါဖိခံဂၤန့ၣ် မၤစၢၤဝဲန့ၣ် မၤစၢၤလီၤဒုးဒီး တၢ်န့ၣ်ဒုး ဘၣ်လၢတၢ်ဖးဒိၣ်တဒုန့ၣ် ဟဲလီၤယလီၤနၤဧၢ. တုၤမ့ၢ်ဘၣ်တၢ်ဖးဒိၣ်တဒုန့ၣ် ဟဲလီၤလီၤဒုး ဖဲလီၤဒုးဒီး တၢ်ဖးဒိၣ်တဒုန့ၣ် ဟဲကအုမၠးကၠါတလၢ်န့ၣ် ဟဲကိးမးအူ အူ ပှၢ်ကသါတထံၣ်ထံၣ်သီမး ဆိဂံၤ ဆိဂံၤန့ၣ် ပှၢ်ဖဲလီၤဒုးဒီး အဝဲဒုးပျံၤတၢ်ဝဲန့ၣ် တၢ်ပိာ်ခွါဖိခံဂၤန့ၣ် သနာ်က့ဒုးဒီး ကွၢ်ဝဲဒၣ်အသရၣ်တဂၤဒုး တၢ်ဘၣ်အီၤနးဒိၣ်မးနီၤ. အဃိန့ၣ်ဒုးဒီး ဖဲလီၤဒုးဒီး အဝဲမူထီၣ်ဝဲဒၣ်သရၣ် ဟဲက့ၤဝဲန့ၣ် ဟဲက့ၤလီၤသၢထံမုၢ်ဘှၢ်န့ၣ်ဒုး သ့ၣ်ညါချုးထွဲ သၢထံမုၢ်ဘှၢ်သ့ၣ်ညါချုးထွဲလီၤ သၢထံမုၢ်ဘှၢ်ပံးတံၢ်ဃာ်ဝဲကြၢးလၢကၠီန့ၣ်နၤ. တုၤမ့ၢ်လၢပံးတံၢ်ဃာ်ဝဲကြၢးလၢကၠီ တၢ်ပိာ်ခွါဖိခံဂၤန့ၣ် ဟဲက့ၤအိးထီၣ်တန့ၢ်ဘၣ်. မ့မ့ၢ်တၢ်ဖးဒိၣ်တဒုန့ၣ်ဒုး အဝဲဒုးဟဲလူၤဝဲဒၣ်ပှၤသၢဂၤန့ၣ် ဟဲလူၤလီၤဒုးဒီး ပှၢ်ဖဲလီၤဒုးဒီး တၢ်န့ၣ်ဒုး တၢ်ဖးဒိၣ်လူၤလူၤလီၤ တၢ်ဖးဒိၣ်ဒီး တၢ်တဲအဖိန့ၣ် အဝဲဝၢ်ဝဲဒၣ် ဒ်သိး အသရၣ်တဂၤန့ၣ်ချုးနီၤ. တုၤမ့ၢ်လၢဝၢ်ဝဲဒၣ်ချုးလီၤဒုး လၢကအီၣ်ဝဲဒီး အီၣ်ဝဲတန့ၢ်တယံာ်ဘၣ် တၢ်ပိာ်ခွါဖိခံဂၤမၤစၢၤအီၤယံာ်ဒီး ဒီးဖဲလီၤဒုးဒီး ပှၢ်ဟဲက့ၤအိးထီၣ်ကြၢးအီၤဒီး အိးထီၣ်ဝဲတန့ၢ်ယံာ်ဘၣ် ဒီးသၢထံမုၢ်ဘှၢ်ပံးတံၢ်ဃာ်ကြၢးလၢကၠီနီၤ. ဒီးဖဲလီၤဒုးဒီး အဝဲသးပှံၢ်ထီၣ်ယံာ်လီၤနၤ. သးပှံၢ်ထီၣ်လီၤဒုးဒီး သကိးခွါလၢအဝဲတဂၤန့ၣ် တဆ့ထဲးဝဲဒၣ်ကြၢးလီၤဒုးဒီး ကြၢးန့ၣ်အိးထီၣ်သးယံာ်လီၤ. တုၤမ့ၢ်ကြၢးအိးထီၣ်သးလီၤဒုးဒီး ပှၢ်ဖဲလီၤဒုးဒီး သၢထံမုၢ်ဘှၢ်ဒီး အဝဲဆဲးမၤသးဒ်သိးသၢထံမုၢ်ဘှၢ်လံတဘျီဒုး ဆဲးမၤသးဒ်သိးသၢထံမုၢ်ဘှၢ်လီၤဒုး ဖဲလီၤဒုးဒီး ပှၤဖီမ့ၤဖိပိာ်မုၣ်အီၤဒုး အိၣ်ဝဲဒၣ်တဘျုးဂၤညါနီၤ. တဘျီဒုးဒီး အဝဲတဲဝဲဒၣ်သၢထံမုၢ်ဘှၢ် တၢ်ပိာ်ခွါဖိခံဂၤန့ၣ် တဲသၢထံမုၢ်ဘှၢ်ဧၢ တဲဝဲ အံၤဒုးမၤစၢၤဝဲမးသရၣ်တဂၤအံၤမး တဲဝဲ. ဘၣ်မနုၤအဃိလဲၣ်န့ၣ် တၢ်ဖးဒိၣ်တဒုန့ၣ်ဒုး အတၢ်ဟဲအီၣ်နီၤ, အတၢ်ဟဲအီၣ်အချုးလီၤအဃိန့ၣ်ဒုးဒီး ပကမၤစၢၤလီၤဒီး ပကကွဲထီၣ်က့ၤအီၤဒီးတၢ်ချၢမးနီၤ. ပှၢ်ဖဲလီၤဒုးဒီး သၢထံမုၢ်ဘှၢ်န့ၣ် တၢ်ကွၢ်အီၤမဲာ်ညါ ဟ့ၣ်တုၤနၤ ဟ့ၣ်ယိၤနၤနီၤ. တဘျီဒီး သၢထံမုၢ်ဘှၢ်န့ၣ်ဒုးဒီး အတၢ်တဲဝဲအီၤန့ၣ်နီၤ, အတၢ်တဲအီၤတၢ်လၢပှၤမၤသံသုန့ၣ်ဒုး ပှၤကမၤသံသုန့ၣ်မးနီၤ, အိၣ်ဝဲဒၣ်သုသရၣ်တဂၤအံၤလီၤ. တကးဒံးဘၣ်န့ၣ်ဒုးဒီး တၢ်လၢပှၤဟဲအိၣ်ဖဲပှဲၤဂၤလၢပှၤလီၤမၢ်န့ၣ်ဒုးဒီး ခီဖျိတၢ်တဂၤအံၤဒုး အဝဲလဲၤဘုၣ်အဝဲတၢ်ဖးဒိၣ်တဒုအဆၣ်အီၣ်အဃိန့ၣ်ဒုးဒီး ပှၤကိးဂၤဒဲးန့ၣ်သံလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအ manager တဂၤန့ၣ်ဒုး အဝဲကွၢ်ဃီၤဝဲဒၣ် အသၢထံမုၢ်ဘှၢ်န့ၣ် တဲဝဲဒၣ် သၢထံမုၢ်ဘှၢ် တဲဝဲ နတဲသးယဲန့ၣ်သံဝဲလဲၣ် တဲဝဲ, တၢ်ခါခါအံၤန့ၣ် တဲနမၢလီၤသးဒီး တဲဝဲ နမၢလီၤသးဒီးသးမၤဝဲန့ၣ် တဲသးကဲနပျဲၢ်ဒီးနီၤ. ဒီးဖဲလီၤဒုးဒီး မ့မ့ၢ်သၢထံမုၢ်ဘှၢ်ဒုး တၢ်တဲအီၤ တလိၣ်တဲအါတဲစှၤတၢ်ဘၣ်, နၤအံၤတၢ်တနၤအံၤဒုဒီး နကဘၣ်ကဲအီၣ်ဝဲဒၣ်တၢ်ဖးဒိၣ်တဒုန့ၣ် အဆါလီၤနီၤ. ပှၢ်ဖဲလီၤဒုဒီး မ့မ့ၢ်လၢသၢထံမုၢ်ဘှၢ်လီၤဒီး အဝဲတဲဖျါဂ့ၤဝဲတၢ်ဂ့ၢ်တၢ်ကျိၤလံနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢသၢထံမုၢ်ဘှၢ်န့ၣ် ဘုၣ်ဝဲဒၣ်တၢ်အၢတၢ်သီတၢ်ဝံတၢ်နါန့ၣ် တဘျီဒီး သၢထံမုၢ်ဘှၢ်န့ၣ်တဲဝဲယလီၤနီၤ. သၢထံမုၢ်ဘှၢ်တဲထီၣ်လံနီၤ. သၢထံမုၢ်ဘှၢ်တဲအီၤလၢ အံၤဒု သးကတဲသုနီၤ. ဘၣ်မနုၤအဃိလဲၣ်န့ၣ် ခါခါအံၤဒု တၢ်လၢပှၤကညီလီၤမ့ၢ်လီၤမၢ်သ့ၣ်တဖၣ်န့ၣ်ဒုဒီး အဝဲကဲဝဲဒၣ် တၢ်ဖးဒိၣ်တဒုအဆၣ်အီၤလီၤ. တၢ်ဖးဒိၣ်တဒုန့ၣ်ဒုဒီး သးဘုၣ်အီၤတဲဝဲ, တဲပြဲၢ်ဖးဒိၣ်တဒုန့ၣ် သးဘုၣ်အီၤန့ၣ် သးမၢတၢ်ခီန့ၣ် သးတၢ်ထူးတၢ်တီၤအဃိန့ၣ်ဒုဒီး သုသ့ၣ်တဖၣ်ဒုဒီး သုကဘၣ်ကဲတၢ်ဖးဒိၣ်အဆၣ်ကိးဂၤဒဲးလီၤ. သုတကဲဘၣ်န့ၣ်တသ့ဘၣ်, သုဟဲအိၣ်လီၤသးန့ၣ်ဒုဒီး သုကဘၣ်ကဲဝဲဒၣ်တၢ်ဖးဒိၣ်တဒုအဆၣ်အီၤလီၤနီၤ. ပှၢ်ဖဲလီၤဒုဒီး တၢ်ပိာ်ခွါဖိအကနၣ်ဝဲဒၣ် ဝဲဒုးကကဲတၢ်ဖးဒိၣ်ဆၣ်အီၤတတူၢ်ဒီး ကစံၣ်န့ၣ်တဘျီအံၤနီၤ. တဘျီန့ၣ်ဒီး ဖဲလီၤဒုး အဝဲကွၢ်ဝဲဒၣ်အသရၣ်လၢအဝဲလဲၤမၤစၢၤဝဲ manager တဂၤန့ၣ်သုနီၤ. တဲဒၣ်အု သရၣ်ဧၢတဲဝဲ, အံၤဒုးပကစံၣ်ထီၣ်တၢ်ချၢလီၤနီၤ. ပှၢ်ဖဲလီၤဒုဒီး မ့မ့ၢ်သၢထံမုၢ်ဘှၢ်န့ၣ်ဒုဒီး အဝဲတဲဝဲဒၣ်န့ၣ်, သုစံၣ်ထီၣ်တသ့ဘၣ်တဲဝဲ, ဘၣ်မနုၤအဃိလဲၣ်န့ၣ် ကြဲးသီးန့ၣ် တအိၣ်လၢသုအိၣ်ဘၣ်တဲ, ကြဲးသီးအိၣ်လၢသးအိၣ်လၢာ်လံနီၤ. ပှၢ်ဖဲလီၤဒုဒီး တၢ်ပိာ်ခွါဖိခံဂၤန့ၣ်ဒုး အဝဲဒုးပျံၤတၢ်တကဲလီၤက့လံဘၣ်. ဒီးဖဲလီၤဒုဒီး အဝဲဒုးဆိကမိၣ်ကဘၣ်မၤဒ်လဲၣ်နီၤ, မၤတဘၣ်ယဘၣ်နီၤ. တဘျီဒုဒီး ဖဲလီၤဒုး တၢ်တဲဝဲဒၣ်ဒုး မ့မ့ၢ်လၢပှၤဖီမ့ၤဖိပိာ်မုၣ်လၢန့ၣ်ဒုး သၢထံမုၢ်ဘှၢ်န့ၣ် ဖီၣ်စၢဃာ်လံနီၤ. ဖီၣ်စၢဃာ်လီၤဒုဒီး အဝဲတဲဝဲဒၣ်န့ၣ် အံၤဒုးတဲ သးကဒုကျဲဒုး သးကဒုအီၣ်ဝဲဒၣ်တၢ်ဖးဒိၣ်တၢ်ဝံတၢ်နါတဒုအဆၣ်ကိးဂၤဒဲးလီၤတဲ, သုစံၣ်တပူၤနီတဂၤဂၤဘၣ်တဲ, ဘၣ်မနုၤအဃိလဲၣ်န့ၣ် သးဝၤဒီးသးကစၢ်မးန့ၣ် တၢ်ဖးဒိၣ်တဒုအီၣ်အီၤဒုးတဲ, သုသ့ၣ်တဖၣ်ဒီးသုကဲသးပျဲလီၤတဲဝဲ, အဃိန့ၣ်ဒုဒီး တၢ်ဖးဒိၣ်တဒုဒုး ကဘၣ်အီၣ်ဘၣ်သုနီၤ. ပှၢ်ဖဲလီၤဒုဒီး မ့မ့ၢ်တၢ်ပိာ်ခွါဝံၤဧါန့ၣ် ဒုးကနၣ်ဝဲဒုး ဝဲဒုးတဒိးအီၣ်သးယဘၣ်နီၤ. တဘျီဒုဒီး ဖဲလီၤဒုး အဝဲတွံၢ်ထီၣ်ဝဲဒၣ်သရၣ် manager တဂၤန့ၣ်လီၤဒုဒီး အဝဲတဲဝဲဒၣ်န့ၣ် တဲပကစံၣ်လီၤတဲဝဲ, သ့ၣ်ခိၣ်မုၢ်ဘှၢ်အံၤ သူၣ်က့ၣ်သးက့ၣ်မးတဘၢဘၢန့ၣ်ဒုတဲ, ပတအိၣ်လီၤအီၤဘၣ်နီၤ. တဘျီဒုဒီး ဖဲလီၤဒုး အသရၣ် manager တဂၤန့ၣ် ခီဒုး အတၢ်တဲဘၣ်န့ၣ်, တဲဒၣ်သုမ့ၢ်စံၣ်န့ၣ်စံၣ်ဟီတဲဝဲ, ဘၣ်မနုၤအဃိလဲၣ်န့ၣ် သးဝဲဒၣ်ဒုး တၢ်တစံၣ်လီၤဘၣ်မး တဲဝဲ, ခီဖျိလၢသးဝဲဒၣ်ဒုး သးဟဲကဲပှၤပျဲၢ်န့ၣ် အနံၣ်လါယံာ်လံအဃိန့ၣ်ဒုဒီး သးကအိၣ်ဒၣ်ဝဲနီၤ, သးကဒိးအီၣ်သးဒၣ်ဝဲတၢ်ဖးဒိၣ်န့ၣ်တဲဝဲ, ဒီးသုဝဲဒၣ်သုဖံးဘီၣ်ညါဘီၣ်သုသးစၢ်ဒံးအဃိန့ၣ်ဒုဒီး သုစံၣ်ဆိနီၤ, ဒီးပှၤလၢတသ့ၣ်ညါဘၣ်ကျါန့ၣ်ဒုဒီး သုစံၣ်ကိးဂ့ၤမးနီၤ, အဝဲတဲဝဲဒၣ်ဒ်န့ၣ်လီၤနီၤ. ဒီးမ့မ့ၢ်လၢသ့ၣ်ခိၣ်မုၢ်ဘှၢ်သၢထံမုၢ်ဘှၢ်တခီဒီး အဝဲတဲဒၣ်န့ၣ်, သုစံၣ်တပူၤနီတဂၤဂၤဘၣ်တဲ, သုမ့ၢ်တနာ်ဘၣ်သုခိးကွၢ်ကွၢ်တဲ, သုကဘၣ်အိၣ်လၢတၢ်ဖးဒိၣ်ကိးကိးဂၤဒဲးလီၤနီၤ. ပှၤတၢ်ပိာ်ခွါဖိခံဂၤန့ၣ်ဒုး တအိၣ်ဒံးဘၣ်နီၤ, အဝဲဒုး ကဘၣ်စံၣ်ဒံးတဘျီလီၤ. တဘျီဒုဒီး ဖဲလီၤဒုဒီး အဝဲကစံၣ်လီၤဒုဒီး တၢ်အသရၣ် manager တဂၤန့ၣ် တဲအီၤလၢလၢစံၣ်လီၤဒုဒီး ဘျီဒုဒီး အဝဲတဲဝဲဒၣ်သရၣ် manager န့ၣ် တဲဒၣ်ဒီးပတဲပကစံၣ်ဒီးတဲ ဒီးကြဲးသီးတအိၣ်ဒီးတဲ ပကလဲၤစံၣ်ဘၣ်စံၣ်ဖဲလဲၣ်နီၤ. တဘျီန့ၣ်ဒီး ပှၤသၢထံမုၢ်ဘှၢ်န့ၣ် နံၤဘၣ်ဟါဟါဟါတဲ, တဘျီညါဒုး သုစံၣ်တသ့နီတဂၤဂၤဘၣ်တဲ. ပှၤဖဲလီၤဒုဒီး အ manager န့ၣ် အခိၣ်နူာ်ဂဲၤယဲၢ်အသရၣ်တဂၤန့ၣ်ဒုး တဘျီဒုဒီး အဝဲတဲဝဲဒၣ် ပှၤဖိသၣ်ခံဂၤန့ၣ်နီၤ, တဲဒၣ်အံၤတဲဝဲ, သးကဟ့ၣ်ဒုးသုကြဲးသီးတဲဝဲ စံၣ်တဲဝဲ, ဘၣ်မနုၤအဃိလဲၣ် ကြဲးသီးလၢညါတဘိန့ၣ်ဒုး တမ့ၢ်အဂ့ၤဘၣ်တဲဝဲ, ခါခါဒုဒီး ကဲဒၣ်အိၣ်ဒီးလၢအသီတဘိနီၤတဲ, ဒီးသုက့ၤဖုးထီၣ်ဒုဒီး သုစံၣ်မးနီၤ. ပှၤဖဲလီၤဒုဒီး တၢ်ပိာ်ခွါဝံၤဧါန့ၣ်ဒုး အဝဲဟးဃုကိးက့ၤဝဲဒၣ်လၢမုၢ်နၤတၢ်ခံး ပှၤလၢအအိၣ်လၢပှၤကျိာ်သၢထံမုၢ်ဘှၢ်ကျိာ်ပူၤသ့ၣ်တဖၣ်လီၤဒုဒီး အဝဲလဲၤစံၣ်ကိးလီၤဒုဒီး ဖဲလီၤဒုဒီး အဝဲကကိးဝဲဒၣ်အ manager သရၣ်တဂၤန့ၣ်ဒီးနီၤ, ကိးဝဲတန့ၢ်လီၤ. ကိးဝဲတန့ၢ်ဘၣ်လီၤဒုဒီး ဖဲလီၤဒုဒီး အဝဲသ့ၣ်လီၤဒု စံၣ်ထီၣ်လီၤဒီး စံၣ်ဝဲပူၤဝဲန့ၣ်နီၤ. စံၣ်ဝဲပူၤလီၤဒု မ့မ့ၢ်လၢအ manager တဂၤဒုဒီး တၢ်တဲဝဲဒၣ်ဒီးတၢ်ဖးဒိၣ်န့ၣ် ဟဲနုာ်လီၤအီၣ်လၢဟံၣ်ဖးဒိၣ်တဖျၢၣ်န့ၣ်အပူၤယလီၤနီၤ. ဟဲနုာ်လီၤအီၣ်လီၤဒုဒီး ဖဲလီၤဒုဒီး မ့မ့ၢ်သၢထံမုၢ်ဘှၢ်တခီဒီး အတၢ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒု တၢ်ဖးဒိၣ်ဒုန့ၣ် တအီၣ်ဘၣ်ဆၣ်ဒီး တအီၣ်ဘၣ်ဆၣ်ဘၣ်လီၤဒု တဘျီန့ၣ်ဒုဒီး အဝဲဒုးကစံၣ်ဝဲ စံၣ်ဝဲတသ့လၢၤဘၣ်. ဘၣ်မနုၤအဃိ စံၣ်ဝဲသးတတိၤယဘၣ်. မ့ၢ်စံၣ်ဝဲဒီး ဘၣ်ယိၣ်ဝဲတၢ်ထူးတၢ်တီၤသ့ၣ်တဖၣ်န့ၣ်ဒုဒီး ကလီၤမၢ်န့ၣ်သုနီၤ. တဘျီဒုဒီး ဖဲလီၤဒုဒီး အဝဲအိၣ်ဝဲန့ၣ် အဝဲအိၣ်ဝဲဖဲဟံၣ်ဖးဒိၣ်တဖျၢၣ်န့ၣ်ပူၤလီၤ. အိၣ်ဝဲလီၤဒုဒီး တုၤဘၣ်လၢဆၢကတီၢ်တၢ်ဖးဒိၣ်န့ၣ် ဟဲလီၤအီၣ်က့ၤအဆၣ်လီၤဒုဒီး တဘျီဒီးတၢ်ဖးဒိၣ်န့ၣ်ဒုဒီး အဝဲဟဲအီၣ်ဃုာ်ဝဲဒၣ်သၢထံမုၢ်ဘှၢ်န့ၣ်သုနီၤ. တုၤလၢအဝဲဟဲအီၣ်ဝဲဒၣ်သၢထံမုၢ်ဘှၢ်လီၤဒုဒီး လၢခံလီၤဒု တၢ်တဲဒၣ်ဒုဒီး ဟံၣ်ဖးဒိၣ်တဖျၢၣ်ဒုဒီး ပှၤအိၣ် ပှၤဆူးဝဲတဘူၣ်လီၤနီတဂၤဂၤဘၣ်. တုၤဒၣ်လၢအဒ့ၣ်အဖိဖိလံၤသနာ်က့န့ၣ်ဒုဒီး အတၢ်တဟဲက့ၤအိၣ်လီၤလၢဟံၣ်ဖးဒိၣ်တဖျၢၣ်အံၤပူၤဘၣ်နီၤ. ဘၣ်မနုၤအဃိလဲၣ် ပှၤဝဲဒီးပှၤတလီၤပာ်ဒ်သိး အီၤယံၣ်ဘၣ်မး သၢထံမုၢ်ဘှၢ်တဂၤယံၣ်ဘၣ်မး. ဒီးသၢထံမုၢ်ဘှၢ်တဂၤခီဖျိဝဲလၢအတၢ်လီၤပာ်ဒိၣ်အဃိန့ၣ်ဒုဒီး အဝဲအိၣ်က့ၤဝဲဒၣ်လၢဟံၣ်ဖးဒိၣ်တဖျၢၣ်လၢတဲပြဲၢ်ဒူၣ်န့ၣ် အဝဲကဲထီၣ်က့ၤဝဲတဲပြဲၢ်ခဲလၢာ်ခဲဆ့န့ၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢဟံၣ်တဖျၢၣ်အပူၤန့ၣ်ဒုဒီး ပှၤလဲၤလၢအကပိာ်ကပၤဒၣ်လဲာ်န့ၣ် ပှၤလဲၤတဘူၣ်ဘၣ်နီၤ. ပှၤမ့ၢ်လဲၤလၢအကပိာ်ကပၤန့ၣ်ဒုဒီး ပှၤနၢ်ဟူဝဲဒၣ်ပှၤဃီၣ်သံယၢသံနီၤ, ပှၤကအုကညီၤနီၤ. ဒီးတကးဒံးဘၣ်န့ၣ်ဒုဒီး လၢပှၤမ့ၢ်လဲၤဘၣ်ဒု မုၢ်ဟါတၢ်ခံးဒၣ်လဲာ်န့ၣ်ဒုဒီး ပှၤထံၣ်ဝဲတၢ်ဖးဒိၣ်တဒုဒီး ဟးစၣ်ဝဲဒၣ်နီၤ, ဟးစၣ်တၢ်တကးဒံးဘၣ် ဟးစၣ်ဝဲ ကြဲးကပူၤကြဲးကပၤန့ၣ်နီၤ. ဒီးဖဲလီၤဒုဒီး ပှၤမ့ၢ်ကွၢ်ဒီးလၢ ဟံၣ်ဖးဒိၣ်တဖျၢၣ်အဖီခိၣ်လီၤဒုဒီး ပှၤထံၣ်ဝဲဒၣ် ပှၤမုၢ်ဘှၢ်ကွၢ်ကၠိလီၤတၢ်နီၤ, ပှၤမုၢ်ဘှၢ် ပှၤဖုဘှၢ်ဟးဝ့ၢ်ဟးဝီၤ ပှၤသီၣ်တၢလီၤတၢထီၣ်ဖဲဟံၣ်တဖျၢၣ်အပူၤဒီဒူၣ်ဒီထၢယဲလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု ပှၤအါဒံအါဂၤဒု တဲလီၤဝဲသးန့ၣ်နီၤ, ပှၤတဲ ဒီးဟံၣ်တဖျၢၣ်ဒုဒီး လဲၤဒွဲၣ်ထီၣ်က့ၤကွၢ်မးမးနီၤ, မ့ၢ်တလဲၤဒွဲၣ်က့ၤဘၣ်လီၤဒုဒီး ဒီးလဲၤမၤက့ၤကွၢ်မးတကၠိကၠိတမံၤမံၤမး, မ့တမ့ၢ်ဘၣ်ဒီး ပဟးထီၣ်ဟးလီၤတဘူၣ်ဘၣ်နီၤ, ပှၤတဲလီၤသးဒ်န့ၣ်လီၤ. သနာ်က့ဟီဒုဒီး ခီဖျိလၢအိၣ်လီၤတဲပြဲၢ်အဃိန့ၣ်ဒု ပှၤလဲၤတဘူၣ်ဘၣ်နီၤ. ဘၣ်မနုၤအဃိလဲၣ် တၢ်မုၢ်ဆါခီမး ပှၤလဲၤန့ၣ် ပှၤထံၣ်ဝဲဒၣ် တၢ်ဖးဒိၣ်ဒုနီၤ, ပှၤထံၣ်ဝဲတၢ်ဖးဒိၣ်ဒုတကးဒံးဘၣ်န့ၣ် ပှၤနၢ်ဟူဝဲဒၣ်ပှၤမုၢ်ဘှၢ်တဲတၢ်သီၣ်နံၤနူနံၤနူနီၤ. အဃိန့ၣ်ဒု ပှၤပျံၤဝဲဒီဒူၣ်ဒီထၢအဃိန့ၣ် ပှၤအိၣ်ဘူးဖဲဟံၣ်တဖျၢၣ်ကပိာ်ကပၤသ့ၣ်တဖၣ်န့ၣ်ဒု ပှၤပျီက့ၤဝဲဒၣ်လၢ ပှၤဝ့ၢ်ဂုၤအဂၤ သဝီဂုၤအဂၤလီၤဒုဒီး ဖဲလီၤဒုဒီး တၢ်တဲဝဲဒၣ်ဟံၣ်တဖျၢၣ်ဒု အိၣ်ယံၤလီၤ ကဲထီၣ်က့ၤဝဲဒၣ်လၢပှၢ်ပူၤက့လီၤနီၤ. ကဲထီၣ်က့ၤလၢပှၢ်ပူၤလီၤဒုဒီး ဖဲလီၤဒုဒီး ပှၤတလဲၤကးဘူးလီၤနီတဂၤဂၤဘၣ်. အဃိန့ၣ်ဒုဒီး ဟံၣ်တဖျၢၣ်ဒု ကဲထီၣ်က့ၤဝဲဒၣ်တဲပြဲၢ်ဟံၣ်နီၤ. အဃိဒီးတၢ်တဲဖိတဖျၢၣ်ကတၢၢ်ဝဲဖဲက့လီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ဒီးတၢ်တဲဖိတဖျၢၣ်မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဂၤဒဲး, နၤလၢအဂ့ၤတၢ်ဘျုး.